Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. ဒီး SK Karen Story န့ၣ် ယဟဲက့ၤတကတီၢ်အံၤန့ၣ် ယကတဲဂုာ်စၢၤန့ၢ်ကဒီးယဖိယလံၤတၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်န့ၣ် ဘၣ်တၢ်ကိးမံၤကိးသၣ်လၢမိၤဆိဖးဒိၣ်ဖုခီချၢၣ် အိၣ်ဒၣ်ထဲတယုၢ်ဖိလီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢဖုခီချၢၣ်ဂ့ၢ်ကျိၤမ့ၢ်ကတၢၢ်မး, ဒီးပကလဲၤဝဲလၢတၢ်တဲန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, တဝီဖးဒိၣ်ဝဲတဖျၢၣ်, တဝီဖးဒိၣ်တဖျၢၣ်န့ၣ် မ့ၢ်ဝဲတဝီလၢအိၣ်တၢ်လီၢ်အကွဲးဘၣ်တဲဝဲဒၣ်တၢ်ပၢၤငွေကလးန့ၣ်, တကးဒံးဘၣ်န့ၣ် နဖဲန့ၣ်တဝီဃၢၤခံခီယၢ်ပၤဒၢးန့ၣ် ထံကျိန့ၣ်အိၣ်မးဒိၣ်တဘိအဆံးတဘိ, ပှၤမ့မ့ၢ်လၢအဒိၣ်တဘိန့ၣ်တဲတသ့လၢၤဘၣ်. ပှၤဒူဖိပှၤတဝီဖိလၢဃုအီၣ်ဒ့ၣ်ဃုအီၣ်ညၣ်မုၢ်ဖးမၠါဒုးဖၢ မ့ၢ်လဲၤယူၤအီၣ်လဲၤခးအီၣ်လဲၤဟုအီၣ်လဲၤကွၢ်အီၣ်တဲတသ့လၢၤဘၣ်. မ့ၢ်လဲၤတီၢ်ဒီးတပူၤလဲၤတီၢ်ဒီးတပှၢ်လဲၤကဝဲၤအီၤဒီးသွံလဲၤဟုအီၣ်ဒီးပှၢ် လဲၤဒိးအီၣ်ဒီးကၠါ အိၣ်ခဲလၢာ်လီၤ. မ့ၢ်လၢဖးဒိၣ်တဘိန့ၣ် မ့မ့ၢ်လၢထံဖိကျိတဘိန့ၣ်ပၢ် ပှၤလဲၤဒၢးအီထံလဲၤဒၢးအီနိ ပှၤလဲၤကံၢ်အီၣ်ကံၢ်ကူာ်တၢ်ဒီသူတၢ်ဒီလၢ်တဲတသ့လၢၤဘၣ်. ထံကျိဖိဖဲန့ၣ်တဘိနာ်က့န့ၣ် ဘၣ်ဘျုးက့ၤ, အဒိၣ်တဘိဒီးဘၣ်ဘျုးက့ၤ, ဒီးတၢ်တဲဝဲတဝီဖးဒိၣ်တဖျၢၣ်န့ၣ် ဟံၣ်ခိၣ်ဒုးပှၤ မ့ၢ်ဆံးအါဆံးအါတတဲဘၣ်နာ်က့န့ၣ် ကတံာ်ဖးတဲဝဲဒၣ်, တခီမ့ၢ်လၢ တဝီခိၣ်တုၤလၢတဝီလာ်န့ၣ် ဟံၣ်ခိၣ်ဒုးကတံာ်ပြူၤက့ၤလီၤ. ဒီးတၢ်တဲကဒီးဝဲလၢ တဝီလၢ ထံကျိဖိတဘိန့ၣ် အကပၤလၢဝၢ်ဘးခီပၤတကဲးန့ၣ် အိၣ်ဒၣ်ဒီးပှၤဟံၣ်တဖျၢၣ်, တဘူးတယံၤဒီးထံကျိဖိန့ၣ်, ပှၤဟံၣ်တဖျၢၣ်န့ၣ် အိၣ်ဒၣ်ဒီးဖုသးပှၢ်တဂၤ, ဖုသးပှၢ်တဂၤန့ၣ် အဒၢးန့ၣ်အိၣ်တီတီ ဖဲကျဲကပၤထံးလီၤ. ဒ်ဖိဖိလံၤပှၤဒူဖိပှၤတဝီဖိပှၤမ့ၢ်လဲၤလၢတဝီအဂၤန့ၣ် နီၢ်ပှၤလဲၤတိဆိန့ၣ်မ့ၢ်ဒၣ်ဒၢးလီၤ, ပှၤလဲၤဖံးအီၣ်ဘၣ်ဒၢးခိၣ်ဒၢးမဲာ်ညါန့ၣ်, ဒီးမ့ၢ်လၢ ဖုသးပှၢ်တဂၤန့ၣ် ပှၤကိးမံၤကိးသၣ်လၢဖုခီချၢၣ်, ဖုခီချၢၣ်န့ၣ် ကဲဝဲဒၣ်အိၣ်တဂၤပှၤ, ဒၢးဖိတဖျၢၣ်ပူၤန့ၣ်အိၣ်တဂၤလီၤ. ဒ်ဖိဖိလံၤဖိမါဒုး တအိၣ်နီၤဘၣ်, အိၣ်တ့ၢ်ဒၣ်ထဲတဂၤအိၣ်လီၤ. မ့ၢ်လၢအဖိအလံၤမ့ၢ်တၢ်ထီၣ်ပှၤလီၤဖးဒုး နီၢ်လၢတဝီလၢအဂုၤအဂၤန့ၣ် အိၣ်, ဘၣ်ဆၣ်နာ်က့မ့ၢ်တဝီဖးဒိၣ်ပူၤဒုး တဂၤမးတအိၣ်လၢၤဘၣ်. အိၣ်တ့ၢ်ဝဲအီၤတဂၤန့ၣ်, တဘျီန့ၣ် တၢ်တဲဝဲဖုခီချၢၣ်န့ၣ် ဘၣ်တနံၤတခီန့ၣ် ပၢ်ဘၣ်လၢတၢ်ကၢၣ်တၢ်ကျူအသးန့ၣ် ဖးပျဲၢ်လဲၤဝဲလၢ ကျဲဆၢခိၣ်ထီၣ်လၢထံကွၢ်ခံတပၤန့ၣ်, ဖုခီချၢၣ်န့ၣ် လဲၤ နလဲၤလဲၤလဲၤတၢ်အုးထီၣ်လၢပှၢ်ပူၤထံးန့ၣ်, ဖးပျဲၢ်ကျီထံးပသံသ့ၣ်မုၢ်န့ၣ် ပှၤ ကျီဒီးကျီ ကျီ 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 ကျီတပှၢ်တၢၢ်န့ၣ် ဃ့ဝဲန့ၣ်တကဒိးပှၢ်ဟးန့ၣ်, ကျီဝဲကနၣ်မုၢ်ထူၣ်ပှၢ်လံ. ဘၣ်ဟဲက့ၤလီၤလီၤ. ဖုခီချၢၣ်န့ၣ် အဝဲထီၣ်ဖုသ့ၣ်မုၢ်တရူၢ်န့ၣ် လၢဖံဘၣ်ခိၣ်န့ၣ် ဟဲက့ၤလီၤမးကးကၢ, ကးကၢန့ၣ်, ဟဲက့ၤလီၤ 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 တၢ်တုၤလၢကျဲပူၤလီၤဒုး အဝဲထံၣ်လၢပှၤလ့ၣ်ဟဲတခိၣ်နၤ, ဟဲမးကျီတီကျီတီ ပှၤလ့ၣ်ဟဲတခိၣ်န့ၣ် လၢအပူၤဒီး အိၣ်ဒီးပှၤကူပှၤကညီပှၤကွၢ်လီၤ ဟ့ 90000 ပှၤသးပှၢ်တဂၤဒီးဖဲလဲၣ် ခိၣ်သးဃံဆူၣ်ဝါဟၢကလးဒီးအဒၢးအိၣ်ဖဲလဲၣ်, ဝံထုးပာ်သံ, သ့ၣ်မုၢ်တကဒိၣ်ဒုး မ့ၢ်လၢပှၤဘၣ်တီလၢလ့ၣ်ဒီး အဝဲဝံဝဲအၢ ပှၤလီၤကမၢကမၣ်က့ၤ, က့ပှၤတပာ်သူၣ်ပာ်သးဘၣ်. တဘျီန့ၣ် မ့ၢ်လၢဖုခီချၢၣ်ဒီးပှၤလဲၤကပၤဒီး အဝဲကွၢ်ထံ ကွၢ်ဝဲတဘျီဖိ, တသ့ၣ်ညါသ့ၣ်ခီမးနီတဂၤလၢတၢ်ကွၢ်ဖျါလၢချၢဃံ, က့ၤဝဲလၢအဒၢးန့ၣ်, အတဘျီန့ၣ်တၢ်က့ၤဝဲတုၤလၢအဒၢးန့ၣ် တဲတသ့လၢၤဘၣ်နၤ ပၢ်က့ၤမၤအီၣ်မၤအီအီၣ်မ့ၤအီၣ်ထံအိၣ်ဘှံးအိၣ်သါ, လၢအဒၢးခီၣ်ထံးန့ၣ် ဆ့ၣ်နီၤလၢစံာ်ပူၤနၤ, ဆ့ၣ်နီၤလၢစံာ်ပူၤန့ၣ် ပၢ်အိးထီၣ်မီၢ်ကျိဆၢၣ်ဖၢဝဲဃဲ, တဘံယၤဖိဒီး ပှၤဖိသၣ်ဟဲမးတဂၤ ဟဲက့ၤခီဝဲထံကဖျိကျိ နသီၣ်ဖၠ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 ၣ်, ဟဲတုၤလီၤတကိး အၢဖု, အၢဖု, မၤမတၤလီၤ. သူၣ်က့သးပှၢ်ကဲဆ့ၣ်နီၤအီၣ်မ့ၤအီခွါကဲလီၤ စူၣ်လီၤပျိၢ်ကဲလီၤ ဒီးမတၤတဂၤဟးဖျိကိးဂၤလီၤဟၢ. တဝီသးပှၢ်ဖိတဒါ တဝီသးပှၢ်ဖိတဒါ, ကွၢ်တဝီသးပှၢ်ဖိတဒါန့ၣ်, ဒီးတၢ်တဲအီၤဒီးဖျီ တၢ်တဲအီၤယလံၤဖိ, ဒီးနတၢ်န့ၣ် မတၤဒုးမညီလီၤဖုတဲ, နဟဲမးလၢဖုအအိၣ်န့ၣ်, အါ တၢ်တဲအီၤဖုဧၢ, ယပၢ်ကိးနၤ ယပၢ်ကိးနၤ, တဲဝဲမၤမ့ၢ်ချ့ တဲဝဲဒၣ်တၢ်ဂ့ၢ်တၢ်ကျိၤအရ့ဒိၣ်, ဒီးတဘျီန့ၣ်ဖုခိးချၢၣ်ဒီးကနၣ်, တၢ်ဂ့ၢ်တၢ်ကျိၤအရ့ဒိၣ် တၢ်တဲအီၤဖုလံၤက့ၤဘၣ် ကၢဖုကလဲၤပိာ်ကၠိနၤခုက, န့ၣ် တဘျီန့ၣ် ဖုခိးချၢၣ်က့ၤထီၣ်လၢအဒၢးပူၤ က့ၤမၤန့ၢ်ကီးဝဲအထၢၣ်မီၢ်, မၤတထၢၣ်တဖျၢၣ်က့ၤ, တဘျီန့ၣ် စံၣ်လီၤလူၤပၠးဖိသၣ်နၤခံနၤ, လူၤပၠးတပၠးဖိတုၤ, က့ၤတုၤလၢတဝီလီၤဒုးလီၤ, လီၤလီၤတုၤလၢတဝီသးပှၢ်ဒၢးခီၣ်ထံး ဝဲနၢ်ဖုခိးချၢၣ်လဲၤထီၣ်လၢတဝီသးပှၢ်ဒၢးခီၣ်လၢအဒၢးပူၤန့ၣ်, ထံၣ်ပှၤတမှံၤအိၣ်ဖဲန့ၣ်သၢဂၤနၤ, အတဝီလၢခးဃၢၤနၤဧၢ, ပှၤထံၣ်ဖုခိးချၢၣ်ဟဲဘျီန့ၣ် ပှၤပျဲန့ၢ်ဝဲကျဲဖုခိးချၢၣ်ဆ့ၣ်နၤလၢ တဝီသးပှၢ်ကပၤန့ၣ်ဖဲလဲၣ် ဖိဒိၣ် နကိးဖါတံၢ်ဘၣ်ဆၢနီၤလီၤ. တဘျီန့ၣ် တဝီသးပှၢ်တၢ်တဲအီၤ, တၢ်တဲအီၤ, ဖါတံၢ်ဧၢ, အါ မၢလၢနဲဒူဒူပူၤတဝီပူၤဒုး, ယသ့ၣ်ညါနဂ့ၢ်နကျိၤဘၣ်ဒၣ်လီၤနဲန့ၣ်နခု. အဃိန့ၣ်ဒီး မ့ၢ်ဘၣ်ဃးလၢ ပှၤခိၣ်ပှၤတမှံၤခံဂၤသၢဂၤန့ၣ် တၢ်တဲအီၤဖါတံၢ်ဧၢ, နသုသ့ၣ်ဒူသဝီန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, အဃိန့ၣ်ဒီး မ့ၢ်နဆိကမိၣ်ဆိကမးဒ်လဲၣ် နလဲၤမၤစၢၤကသ့ဧါ. ဘျီန့ၣ်တၢ်ကွၢ်ဃီၤပှၤတမှံၤသၢဂၤန့ၣ်ဒီး လိၤလၢဖိဒိၣ်ကၢ်လံၤက့ၤ, ဒီးတၢ်တဲအီၤ မ့ၢ်ဘၣ်နၤ ဖဲလဲၣ် ဖိဒိၣ်သ့ၣ်ကၢ်လံၤသ့ၣ်, သုဒူသုသဝီအိၣ်ဒီးဖဲလဲၣ်ပာ်လီၤ သုဘၣ်ဟဲတၢ်အံၤဖးယံာ်ညါ. ပှၤတဝီဖိလၢန့ၣ်သၢဂၤ ပှၤတမှံၤကွၢ်ဃီၤဟ့ၣ်, ဖုသးပှၢ်ဝါခိၣ်အံၤ တဂၤဃီ ပဟဲတိၢ်ဖဲမုၢ်က ဖဲဝံသ့ၣ်မုၢ်အလီၢ်မၢ်, ပှၤတဂၤအံၤပှၤလၢ်လဲၣ်နၤ, တဘၢဘၢန့ၣ်ညါ, တဂၤန့ၣ်ကျါတဲဝဲ တၢ်တဲအီၤဖါတံၢ်ဧၢ, ပဒူပတဝီဒီးပဘၣ်ဟဲခံသီကျဲညါ ပဟဲမံလၢပှၤတဝီဘးခီန့ၣ် ပဟဲမံန့ၣ်အိၣ်တဖျၢၣ်ဒီး ပဟဲမံဖဲန့ၣ်တသီ ဒီးပကးအီၤတၢ်ဂ့ၢ်တၢ်ကျိၤ, ပတဲအီၤတၢ်ဂ့ၢ်တၢ်ကျိၤ, တဲဒီးဖဲတဝီတဖျၢၣ်ဃီဒီးအိၣ်ဒီး မိၤဆိတဂၤ, မိၤဆိဒီးတဲဝဲမံၤလၢဖုခီချၢၣ်, တၢ်တဲအီၤဒီးဖိဒိၣ်သ့ၣ်ကၢ်လံၤသ့ၣ် ဖုခီချၢၣ်န့ၣ်ကဲယၤလီၤ, နၤလၢ်, တဘျီန့ၣ် ဖုခီချၢၣ်န့ၣ် တၢ်ကးအီၤဒီးဖိဒိၣ်သ့ၣ်ကၢ်လံၤသ့ၣ်, လၢသုဒူသုသဝီန့ၣ်ဒီးတၢ်မနုၤကဲထီၣ်သးလဲၣ်, ဒီးပၢ်ဖါတံၢ်မၤစၢၤသုမ့ၢ်သ့ဒ်, ဖါတံၢ်ကမၤစၢၤသုတထံၣ်နၤ, အဃိန့ၣ်ဒီး ကဲတဲကွၢ်တထံၣ် သုတၢ်လိၣ်ဘၣ်လီၤဒီး, န့ၣ်, တဘျီန့ၣ်ပၢ်တၢ်တဲအီၤပၢ် ဖုခီချၢၣ်ဧၢ, လၢပဒူပတဝီန့ၣ် ပှၤခုအိၣ်တလီၢ်, ပှၤခုတလီၢ်န့ၣ်ဒုးတဲတသ့လၢၤဘၣ်, တၢ်ဟဲအီၣ်အတၢ်န့ၣ်တၢ်, နကွၢ်ဒီးတၢ်အုးဒီးတၢ်အုးဟဲက့ၤ, နကွၢ်ဒီးထီဒီးထီဂဲၤက့ၤန့ၣ်, ဘံဘူစၢၤသၢဘျံးဘျၢအီထီဘၢကလၢ်ပၢ်, ပၢ်တဂၤန့ၣ်ခီလဲၤဖဲးဝဲအခုးလၢ လ့ခီၣ်ထံးဒီး, အဒီးလီၤဘၣ်ထၢၣ်လီၤဘၣ်တနၤလၢပှၤက့ၤ, ဒီး တၢ်လၢပဒူပတဝီပူၤဃီဒီးပှၤဟံၣ်ခိၣ်ဒီးစှၤကဒီးက့ၤ, အိၣ်ဒၣ်နွံဖျၢၣ်အဃိဖျၢၣ်လီၤ. အဃိန့ၣ်ဒီး မ့ၢ်ဘၣ်ဃးလၢထီၣ်တံၢ်ထီၣ်မံၤ, တၢ်အုးတၢ်သီၣ်ရၢန့ၣ်ဒုး ပှၤစ့ဝဲမ့ၢ်န့ၢ်တဂၤဒီး, နဘၣ်ဒီးကကိညါ, ဖုခီချၢၣ်ကနၣ်ကနၣ် အါ, တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ် တၢ်စ့စ့တဒုသၢ တၢ်အါဒုအါမျိုးနမၤလၢာ်နီတဘျီဝဲလီၤ နတၢ်န့ၣ်, ဘျီဒီး, အမ့ၢ်ဒၣ်လၢတဝီသးပှၢ်ဒီးကနၣ်ဃီအါ, တၢ်တဲအီၤဖါတံၢ် နဲဒၣ်န့ၣ် နဟးမၤကၢ်ထီတၢ်ဒ်န့ၣ်တဂ့ၤ, လဲၤမၤစၢၤဃီ, ပှၤဟဲလၢလံာ်လီၤတၢ်ဂ့ၢ်ကီၢ်ဝဲလဲၣ်. နကနၣ်ကွၢ်ဒီး ဒူပူၤတဝီပူၤတၢ်ကီတၢ်ခဲ, မ့ၢ်ဘၣ်ဃးလၢ တၢ်မံလၢ်တကပၤတၢ်နၤတၢ်ပှၤပာ်လၢ number one ဒီး, အဃိန့ၣ်ဒီး လဲၤမၤစၢၤဃီဒီးဖါတံၢ်, နလဲၤတဂၤစ့မ့ၢ်တပ့ၢ်ဘၣ်, တကမၢပှၤဖိသၣ်လဲၤပိာ်နီၣ်နခံလွံၢ်ဂၤယဲၢ်ဂၤ ဖါပျဲၢ်ကနၣ်ကဒီး, ဖိဒိၣ်တဝီသးပှၢ်နဟးတဲမၤပျုၤတၢ်ဒ်န့ၣ်တဂ့ၤ, ကဟးတဂၤန့ၣ်လၢကတိၤတက့ၢ်, ဟးဂၤအါဘၣ်ပိာ်ဘၣ်တဲမၤတပ့ၢ်ဘၣ်, နကဟးတဂၤလီၤ. ဒီးတၢ်တဲအီၤဒီးတမံၤဂ့ၤတမံၤဂ့ၤဒီးဖိဒိၣ်တဝီသးပှၢ်ဧၢ, ဒီးပှၤသၢဂၤဒုးယမ့ၢ်လဲၤမၤစၢၤအီၤဒုးသ့ ဘၣ်ဆၣ်နာ်က့နကလဲၤဘၣ်ကွၢ်န့ၢ်ယဒၢးယလီၤ. တဘၣ်တၢ်နီတမံၤဘၣ်. အၢန့ၣ် တဘျီန့ၣ် ဖုခီချၢၣ်န့ၣ် တၢ်တဲဝဲဒၣ်သုသ့ၣ်သၢဂၤန့ၣ်လၢ မ့ၢ်ကဲန့ၣ်ဖိဒိၣ်ဧၢ, မ့မ့ၢ်လၢသုဝဲသ့ၣ်သၢဂၤအံၤခီဒုး ဒီးတနၤညါဒီး မံတ့ၢ်ဘၣ်စၢၤဖဲတဝီသးပှၢ်ဒၢးန့ၣ်အီၤ, ဖါတံၢ်ဒုးကက့ၤလၢဒၢးတစဲးဖိနၤ က့ၤကတဲာ်ကတီၤဒီးပှၤကျိချံပှၤသး, က့ၤကတဲာ်ကတီၤဒီးထၢၣ်ဖိမီၢ်ဖိစဲဖိတမှဲဖိ, အဃိန့ၣ် လၢခဲမုၢ်ဂီၤမး ဖါတံၢ်ကဟဲပိာ်ဆိသုအီၤ. အသုသ့ၣ်သၢဂၤန့ၣ်ခီကွၢ်နီၣ်အဝဲဘၣ်ဧါ, တၢ်တဲအီၤပဟဲကျဲဒုးဘၣ်လၢနအိၣ်တပၤလီၤ တၢ်တဲအီၤဖါတံၢ်ဧၢ, တလိၣ်နဟဲပိာ်ဆိပှၤဘၣ်, ပကက့ၤတၢ်လၢနအိၣ်ပၤဟီ, ပမံတ့ၢ်ဖဲလၢခဲမုၢ်ဂီၤမးန့ၣ် ပကက့ၤက့ၤလၢနအိၣ်ပၤ. အၢဒၣ် တဘျီန့ၣ် ဖုခီချၢၣ်စံၣ်လီၤဒုး ပှၤဖးပျဲၢ်က့ၤဝဲလၢဒၢးန့ၣ်, က့ၤဝဲတုၤလၢဒၢးန့ၣ် ပှၤကတဲာ်ကတီၤထီၣ်ဝဲဘျါအံၤ ကတဲာ်ကတီၤထီၣ်ဝဲလိာ်ချံစရံဖိ, နကယဲၢ်မ့ၢ်တၢ်လၢအလိၣ်ဝဲန့ၣ် ဆိအံၤလီၤဝဲလၢထၢၣ်ဝါနၢ်တဖျၢၣ်နၢ်ပူၤန့ၣ်, ဘျးလီၤဝဲဃဲ ကတဲာ်ကတီၤပာ်တၢ်ခဲလၢာ်ခဲဆ့ မၤကဒီးကူကၤပိာ်တစိၢ်ဖိ, ယၣ်ထါဃ့ဖိတဘ့ၣ်ဖိ, တဘျီန့ၣ် မ့မ့ၢ်လၢတဝီသးပှၢ်နကနၣ်လၢ မုၢ်ဘၣ်လီၤဒ်ထံၣ်န့ၣ် ပှၤမုၢ်ပှၢ်ဧၢ, ပှၤခိၣ်ပှၤတမှံၤဟဲဟးလၢဟံၣ်ဟဲဟးလၢဃီဧဲ, အလဲၤဝံၣ်သံလီၤဆီဖါကီၢ်ဖဲန့ၣ်ခံဘ့ၣ်န့ၣ်, အမါလဲၤဝံၣ်သံလီၤဆီဖါကီၢ်ဝံၤန့ၣ် ပှၤပဃိလီၤပာ်တဘျီန့ၣ် ပဒိးလီၤကူလီၤကါလီၤဖီအီၣ်ဖီအီတၢ်မုၢ်ဘၣ်အီၤမ့ၢ်အီၤထံတဘျီန့ၣ် အသုသ့ၣ်န့ၣ်အီၤသကိးဝဲမ့ၢ်လၢတၢ်မဲာ်မုာ်နါဆၢလၢတၢ်အဲၣ်တၢ်ကွံတၢ်တူၢ်လိာ်ခီၣ်ဆၢအပူၤန့ၣ်, တဘျီန့ၣ် မုၢ်ဘၣ်မံဘၣ်ဂဲၤတီၢ်လီၤမံ မံ မံမံပၢၢ်တုၤလၢမုၢ်ဝါထီၣ်န့ၣ်, ပၢၢ်တၢ်အုးလၢမုၢ်ဝါထီၣ်တဘျီန့ၣ် ပှၤနၢ်တဝီသးပှၢ်မါဂၢၤထၢၣ်မၤအီၣ်မၤအီဘိၣ်ထီၣ်န့ၢ်ပှၤခိၣ်ပှၤတမှံၤမံၤခိၣ်ထံခိၣ်ဝံၤန့ၣ် သုသ့ၣ်န့ၣ်အီၣ်မ့ၤအီထံဝံၤန့ၣ် ပှၤတမှံၤသၢဂၤန့ၣ် စံးဘျုးစံးဖှိၣ်တဝီသးပှၢ်န့ၣ် ပှၤပှၤပှၤတၢ်တီဒိၣ်ဖုဧၢ, နနသုတူၢ်လိာ်ခီၣ်ဆၢဝဲလၢနသုဒူသုသဝီ လၢတၢ်အီၣ်တၢ်အီ သးခုဒိၣ်မးလီၤ. သုတိစၢၤမၤစၢၤပှၤ သုသူၣ်ဂ့ၤသးဝါ သုကဘၣ်မုာ်ဘၣ်ခုၣ် သုကဒိၣ်ထီၣ်ထီထီၣ်ဆူညါတကွ့ၢ်ကွ့ၢ်န့ၣ်တက့ၢ်. မ့ၢ်လဲၤဟးဘၣ်လၢပဒူပတဝီဒီး ပကတူၢ်လိာ်ခီၣ်ဆၢသုဒ်န့ၣ်လီၤ. သုတဝီတဖျၢၣ်ဒုး ပှၤတဝီဖးမုာ်တဝီဖးဒိၣ် တဘျီန့ၣ် အသုသ့ၣ်သၢဂၤန့ၣ် နီၣ်ဒီးဟဲလ့ၣ်ဒီး ဟဲက့ၤနၤ ဟဲက့ၤ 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 တၢ်အုးလၢဖုခီချၢၣ်ဒီးခီၣ်ထံး ပှၤကွၢ်ဖုခီချၢၣ်ခီတၢ်ဘှဲဘှဲဒီးမီၢ်ကျိၣ်ဆၢတဖျၢၣ် ဟဲက့ၤတုၤဖျီဖါတံၢ် ကတီၤသးဝံၤလံဧါ. ကတီၤသးဝံၤအီမီၢ်ကျိၣ်ဆၢ ဝံၤမးခံဖၢသၢဖၢလံဒီး အထီၣ်လၢလ့ၣ်ပူၤ တဘျီန့ၣ်ဖုခီချၢၣ်ထီၣ်ဝဲလၢလ့ၣ်ပူၤနီၤ. အဖုခီချၢၣ်ထီၣ်ဝဲလၢလ့ၣ်ပူၤန့ၣ် ပှၤပျၢ်ထီၣ်ဝဲသုသ့ၣ်တဖၣ်န့ၣ် က့ၤဒီးက့ၤ နက့ၤ က့ၤ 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 မ့ၢ်တဲလၢဖုန့ၣ် ပှၤက့ၤဝဲတၢ်ထီၣ်ဘးခံသီကျဲနၤ. က့ၤဝဲတၢ်ထီၣ်ဘးခံသီကျဲန့ၣ် က့ၤတုၤဝဲလၢ ပှၤတဝီဖိတဖျၢၣ်န့ၣ် ဖိဒိၣ်သ့ၣ်ကၢ်လံၤသ့ၣ် သုဒူသုသဝီသုမၤလၢမံခိၣ်သိၣ်လၢ်ကျါလၢမုၢ်, နမၤတၢ်အံၤဖးတံၢ်နီၢ်ဘၣ်လၢ ညါကၢ်ဒံးခါ ဘၣ်ဖဲ 17 18 နံၣ်ကျါန့ၣ် လၢတၢ်မုာ်လၢခူခိၣ်ကစၢၢ်ကျါက့ၤလီၤ. ဒ်သိးနကွၢ်တၢ်ဒိခဲအံၤန့ၣ် ဖါတံၢ်တ့နီၢ်ကဲးဒၢးလၢထံဖိကျိကပၤဆးကျးဒီးလီၤ. ပမၤလၢဖိလံၤကျါ ပှၤအါပှၤဂီၢ်ကျါဒ်ဖု ခိၣ်သးဃံကဖိမၤတပှဲၤဘၣ်. ပှၤသုဒူသုသဝီဒ်မုာ်နၤ, တၢ်တဲအီၤဒီးဖျဲးဖိဒိၣ်သ့ၣ်ကၢ်လံၤသ့ၣ်, တၢ်အံၤမ့ၢ်ဘၣ်ဟဲက့ၤပျီညီလၢနသုဒူသုသဝီဧါသၢနၤ. သုသ့ၣ်ကနၣ်ဒၣ် တၢ်တဲပာ်ဖါတံၢ်နၤဟးတဲလိာ်ကွဲတၢ်တဂ့ၤ. တဲလိာ်ကွဲ တဲလိာ်ကွဲတၢ်လၢခံလၢခံ ခိးကွၢ်ထံ ကဲ, မၤလၢတဝီသးပှၢ်ဒီး, အၢန့ၣ် တဘျီန့ၣ် လဲၤလၢတဝီသးပှၢ်ဒၢးန့ၣ်, ပှၤလဲၤတုၤလၢတဝီသးပှၢ်ဒၢးတဘျီန့ၣ် ပှၤတဝီသးပှၢ်ထံၣ်ဒီးဝဲဒၣ် တၢ်တထံၣ်န့ၣ် သူၣ်ခုသးခုတူၢ်လိာ်ခီၣ်ဆၢဝဲဒီးတၢ်မဲာ်မုာ်နါဆၢန့ၣ်, ပှၤမုၢ်ပှၢ်ဧၢ, ဟဲပာ်လီၤတဘျုးတၢ်ယါထံဖိနိဖိ ဟဲအီခုၣ်အီကဘၣ်သးလီၤ, လၢပှၤတမှံၤဟဲတုၤဝဲ, တဘျီန့ၣ် နကနၣ်န့ၣ် အဝဲဆ့ၣ်နီၤဘှံးအီၣ်သးတဲသကိးတၢ်တဘျီဖိနၤ, ဝံၤန့ၣ် ဘၣ်ပှၤဖီအီၣ်မ့ၤဖီအီထံဒီးပှၤဖီအီၣ်မ့ၤဖီအီထံအီၤ, တကိးမ့ၢ်အီၤတကိးထံဝံၤဒီး ပှၤပှၤလၢန့ၣ်သၢဂၤဒီးက့ၤဝဲလၢအဟံၣ်အဃီန့ၣ်, အိၣ်တဘျီန့ၣ်တုၤလၢမုၢ်ခံတုၤန့ၣ် တဲသကိးတၢ်လံ, ပှၤဒၢးကစၢ်တဂၤန့ၣ် ပှၤလဲၤကိးဟဲက့ၤနၤဧၢ, နပှၤခုကစၢ်တဂၤန့ၣ် ဟဲတဘျီန့ၣ် ဟဲတဲပျးဝဲဒၣ်ဘၣ်ဃးလၢဖုခီချၢၣ်တၢ်ဂ့ၢ်တၢ်ကျိၤန့ၣ် ပှၤတၢ်တဲအီၤ ပှၤကလိၤလၢဖုမးနီၤ ညါဘီတစဲးဖိနၤ ပှၤတၢ်တဲအီၤဖုဧၢ, ကခုတလီၢ်န့ၣ် ကလဲၤဖဲးလၢလ့ဖးဒိၣ်ခီၣ်ထံးန့ၣ်, တဲတသ့လၢၤဘၣ်. တၢ်အံၤဘၣ်လၢယဘုသးဘၣ်ဒီးခဲအံၤန့ၣ်, တၢ်ဟဲပံာ်အီၤဟဲကိၤအီၤဒုး, နကွၢ်ဒီးဂ့ၤယံၤလီၤ. ထီၣ်တံၢ်ထီၣ်မံခီၣ်လီၤဒီးအိၣ်အိၣ်ဟဲဟဲ, တၢ်အုၣ်တၢ်သရိာ် တၢ်ဖိသူဖိညီဒီးဟဲ, ထိၣ်ဖိလံာ်ဖိဒီးဟဲ, မ့ၢ်တၢ်တၢ်ဘၣ်သးဘၣ်ယဲဒ်လဲၣ် ယတသ့ၣ်ညါယဘၣ်တတီပာ်ဖု, နကူၣ်ယၤမ့ၢ်သ့နကူၣ်တထံၣ်. အတဘျီန့ၣ် ကစၢ်ကနၣ်ဒီးယၤခီယၤ, ဒီးတၢ်တၢ်ပာ်ဒီးမ့ၢ်ကဲန့ၣ်ဖုလံ, တမံၤဂ့ၤတမံၤဂ့ၤအံၤ, နတၢ်အံၤ, နခုၣ်ဒီးဖဲဖဲန့ၣ်ဖးယံၤညါ. တဘျီန့ၣ် အဝဲကနၣ်ကနၣ် အါ, ယံၤဒုတယံၤဘၣ် နတၢ်တၢ်အဖု နဘံၣ်လီၤမဲာ်လဲၤတုၤလဲၣ်, ဘံၣ်လီၤမဲာ်လဲၤတုၤလၢ်, အဘံၣ်လီၤမဲာ်လဲၤတုၤ, နဘံၣ်လီၤမဲာ်လဲၤမ့ၢ်တုၤဒီး လဲၤခဲမး, လဲၤဘှါနၤ, မၤလၢမုၢ်ခံတၢ်နၤ မၤသးပှၢ်မုၢ်သီထိ နဘၣ်လဲၤခီပှၢ်ဒိၣ်ပှၢ်ယီၢ်တရၢန့ၣ်, နမၤမၤပှဲၤဘၣ်လဲၣ်ဖု, မၤမၤခဲအံၤ ဘီၣ်သိၣ်တၢ်ဝဲအိၣ်ခိးလၢကျဲ, ယဟးဖဲဒီး တၢ်မဲာ်ခိၣ်မဲာ်ညါဖဲန့ၣ်မၤတဂ့ၤ, ထံၣ်ဘီၣ်သိၣ်ခီၣ်လီၤက့ၤ, တၢ်မ့ၢ်သးမၤလၢတဟဲဝဲတဝီပူၤဘၣ် နာ်က့န့ၣ် အပျံၤက့ၤနၤမုၢ်ခံမုၢ်နၤ, မၤလၢခဲမီဝါသနာ်တၢ်တၢ်ဖါတံၢ် ဖုခိးကျဲၣ်ကွၢ်ဃီအံၤ ဒီးတၢ်တဲအီၤဒီးကျဲၣ်ဖုလံ, နဒိၣ်ထီၣ်သီနကဘၣ်ဖဲ 20 ဘျဲၣ်ဘျဲၣ်ထီၣ်ဘး 30 ဖဲန့ၣ် နပျံၤလၢတၢ်ဖိသူဖိညီဘီၣ်သိၣ်တၢ်ကဝဲ, နတၢ်န့ၣ်နဟးအိၣ်မၤမနုၤလၢပှၢ်ပူၤလီၤ, လဲၤမၤလၢတဝီဖးဒိၣ်န့ၣ် နမ့ၢ်ပျံၤတၢ်တဘၢဘၢန့ၣ်, ဖါပျဲၢ်ကနၣ်ဝဲ, အတၢ်တဲ နပျံၤယဲတၢ် မုၢ်နၤခီမဲာ်သးချံတပြၢ်ဒီး, ပျံၤတဂ့ၤ ယတဲနၤ, လဲၤဃီန့ၣ်လဲၤတဘူၣ်ယၤ, တဘျီဒီးပှၤမၤဘၣ်နၤတဝီသးပှၢ်ဃီတဲအီၤဒီး တၢ်တဲအီၤဒီးဖိဒိၣ်, လၢဃီဒီးဖုဖးဒိၣ်ဒီးမ့ၢ်ကွဲနၤဒီး, နမ့ၢ်ဘၣ်လဲၤဒီးနလဲၤသ့, နတၢ်နခုပူၤဒီးဖဲဒုးတမ့ၢ်တၢ်ယံၤယဲ, နကလဲၤဘၣ်အိၣ်တခီနၣ်ရံၣ်, တနၣ်ရံၣ်ဘျဲၣ်ဖဲလီၤဒီးဆူၣ်ကတၢၢ်, နဘံၣ်လီၤမဲာ်ဒီးနလဲၤတုၤက့ၤလီၤဒ်သိးနတဲန့ၣ်အဃိဒီးနလဲၤကၢ်ခီ, နလဲၤဒီးနသးမ့ၢ်တနၢၤဘၣ်ဒီးနကွဲ နတမူနကိးဖဲပှၤလဲၤပိာ်နခံကအိၣ်ဒီး, အၢန့ၣ်, တဘျီန့ၣ် အဝဲလဲၤကိးဒီးပှၤသၢဂၤန့ၣ်နီၤ, ပှၤသၢဂၤန့ၣ်ဒုးပှၤမိၤဆိယဲၢ် ပှၤဃုအီၣ်ဃာ်အီၤဒီးဖိ, လဲၤကိးကဒီးဝဲပှၤသၢဂၤလၢ အလဲၤပိာ်ကၠိဝဲဒၣ်ဖုခိးချၢၣ်န့ၣ်, တၢ်ဟဲတုၤလီၤနကနၣ်မုၢ်ဟါလီၤကဒုကဒု, ပှၤ ပှၤကညီလၢပျၢၤလၢညါ ပှၤဟးပှၤတတိၢ်လိာ်သးဒီးဒၣ်မံစပီစပီလဲၤဘၣ်နၤဧၢ, နပှၤမၤလၢဆိခံလီၤ, ပှၤမၤလၢဆိခံန့ၣ် ကဲပြုၢ်ယံၤလီၤ. အတဘျီန့ၣ်သုသ့ၣ်ကၠီၣ်ဒီးဆိခံဂၤခံဂၤခံကၠီၣ်ဝဲဒၣ်ပှၤမိၢ်ဝဲအံၤထီၣ်ဒီးကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, လဲၤ အသုသ့ၣ်န့ၣ် လဲၤ လဲၤလဲၤလဲၤတၢ်ဟးဝဲချ့ချ့ယဲန့ၣ်, မ့ၢ်ဘၣ်လဲၤတၢ်တနၣ်ရံၣ်အပနံၣ် 10 အ 20 အန့ၣ် သုသ့ၣ်လဲၤဝဲကအိၣ်တခီနၣ်ရံၣ်အပနံၣ် 40 ဖဲန့ၣ်လဲၤတုၤလီၤ. အတုၤလၢလဲၤယီၢ်လီၤဝဲခုၣ်တဘျီန့ၣ်, နတၢ်ခုၣ်န့ၣ် တၢ်ကပၤမး တုၤလၢဖုခိးချၢၣ်လဲၤယီၢ်လီၤဝဲတၢ်ကပၤဘျီန့ၣ် ဟ့ၣ် ဖါပျဲၢ်ပတုာ်မးရီနၤ, ဝဲဖု, နပတုာ်ဘၣ်လီၤ. ဖုခိးချၢၣ်ကနၣ်ဒီးယၤခီယၤခီ, တၢ်တဲအီၤဖုလံ, ဒီးတၢ်လီၢ်တၢ်ကျဲလၢအဂုၤအဂၤအိၣ်ဒီဒူၣ်ဒီး နဘၣ်ဟဲမၤထုးပသံနခုၣ်လၢ တၢ်တတီၤအံၤ, မ့ၢ်နတထံၣ်လၢညီဘၣ်ဟးတၢ်လီၢ်တၢ်ကျဲလၢအဂၤန့ၣ် တဘျီန့ၣ်, တၢ်ပှၤကညီလၢပျၢၤလၢညါ ပှၤဟးကွၢ်ဟီၣ်ခိၣ်ညၣ်ထ့ဘၣ်မးနီၤ ဖိသ့ၣ်လံၤသ့ၣ်, အဃိန့ၣ် တၢ်ပိာ်ခွါဖိတဲဧါ, တၢ်တဲအီၤဖုတၢ်ကကွၢ်လၢဟီၣ်ခိၣ်ညၣ်ထ့, ဟီၣ်ခိၣ်ညၣ်ထ့ဂ့ၤ ပှၤကသူၣ်ဘုဒုးကနး, အမဲာ်ကပြုၢ်ပာ်က့ၤလီၤ. တဲလၢတၢ်ဖိသူဖိညီထီၣ်တံၢ်ထီမံ, တၢ်အုၣ်တၢ်သရိာ်ဂဲၤဝဲန့ၣ်ဂဲၤ ဘၣ်ဆၣ်နာ်က့န့ၣ် ဒီဒူၣ်မဲာ်ဂ့ၤမး, အဃိဒီး အဘၣ်ကဒီးတစိၢ်ယ့ၤ, အဘျီန့ၣ်ဖုခိးချၢၣ်ကနၣ်ဒီး တၢ်တဲအီၤအဖုလံၤဧၢ, တၢ်လီၢ်တခါဒုးကဲတၢ်လီၢ်ဆူၣ်နၤ, ဟါ, တၢ်လီၢ်ဆူၣ်, တၢ်လီၢ်ဆူၣ်ဝဲသ့ၣ်, ကဲကဲကဲ တမံၤဂ့ၤတမံၤဂ့ၤဒီး နဖဲးဘၣ်လံ, တၢ်တဲလံၤဖိထီၣ်သ့ၣ်ထီၣ်ဒီးအပၢ်ယူၤထံယူၤတုၤအလီၤဒး, ဟဲ, လိၤလၢနဒဲတခီ, တဘျီန့ၣ်အဝဲလဲၤ လဲၤဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ် ကွၢ်ကၠိဒီးဒဲဖျါအိၣ်သုသ့ၣ်န့ၣ် ပတုာ်ရီနၤ, ပှၤဒဲကစၢ်န့ၣ် ပတုာ်ရီဒီး တၢ်ပိာ်ခွါဖိန့ၣ် ကွၢ်ကၠိဝဲလၢ အဒဲပူၤန့ၣ်, အဝဲထံၣ်လၢ မ့ၣ်အူကပီၤပံာ်လ့လ့, ပံာ်လ့လ့နၤ, တဘျီဒီး နအဝဲပှၤပျံၤတၢ်က့ၤနၤ မုၢ်ခံမုၢ်နၤယါန့ၣ် ပှၤတဂၤန့ၣ် တထံၣ်န့ၣ် အဖုဖးဒိၣ်န့ၣ် ဖုခိးချၢၣ်န့ၣ်ဒီးကၢ်န့ၣ်, ဒီးတၢ်တဲအီၤဖဲလဲၣ်ကလံၤဖိ, မ့ၢ်နပှၤဟဲမံလၢနဒဲတဂၤဂၤဟီ ကကွၢ်လၢနဒဲပူၤန့ၣ်, လီၤဂာ်လၢမ့ၣ်ကူခံန့ၣ် ကပီၤမးပံာ်လ့လ့, ပံာ်လ့လ့ လီၤဂာ်မးလၢပှၤအိၣ်လၢနတီၢ်နဒဲနၤ, တၢ်တဲအီၤဖု, ကၠီဖိယမါယတမူတကိး ပှၤတဟဲမံလၢယဒဲနီတဂၤဘၣ်, တၢ်အံၤပျံၤတၢ်ဒိးလဲၣ်နၤ, ဝဲတဘျီန့ၣ် အဝဲသုးသးလၢတၢ်လီၢ်ခံနၤဧၢ, နမ့ၢ်လၢဖုခီချၢၣ်န့ၣ် တမၤယံာ်မၤနီၢ်သးဘၣ်, ဖးပျဲၢ်တကလီၢ်လီၤက့ၤဝဲ လိာ်ချံကျီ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 , မိၤဆိသၢဂၤန့ၣ်ကွၢ်တၢ်, ဖါတံၢ်တဂၤကမၤမလဲၣ်, ဖုခီချၢၣ်တကလီၢ်လီၤက့ၤ လိာ်ချံဃဲ ဃဲဃဲဃဲဝံၤန့ၣ်, ထးအုးထီၣ်ဝဲလိာ်ချံလၢအသီတစှၤန့ၣ်, လိာ်ချံတစှၤန့ၣ် ကွၢ်လီၤဝဲယၤခီ, ယၤခီ, ဟဲ, တမၤတညီဘၣ်, အဝဲထးအုးထီၣ်လၢစရံးဖိနၤ, အဝဲတံၢ်လီၤဝဲဘျါအ့ၣ် တံၢ်လီၤဝဲနီၢ်မဲာ်ဖိဃဲဃဲဝံၤန့ၣ် အဝဲဆွံလီၤထုးပာ်သံစရံးဖိန့ၣ်, ဝဲစရံးဖိတစှၤစရံးဖိဘၣ်. မိၤဆိသၢဂၤလၢလဲၤပိာ်စိာ်ဝဲဖုခီချၢၣ်န့ၣ်, ဒီးဖဲလဲၣ်ဖါတံၢ် ဒီးပှၤတံၢ်လီၤကျိကၢ်သိးနၤတဂၤတခီမ့ၢ်လၢ ကဲထီၣ်ပှၤကညီဘၣ်ထံၣ်ဘၣ်နီတဘျီလဲၣ်. နတံၢ်လီၤထုးပသံစရံးဖိတခါဒုးလၢာ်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 , ဖါတံၢ်ဧၢ, မ့ၢ်နကခးက့ၤမနုၤမ့ၢ်လဲၣ်. ဖိဒိၣ်သ့ၣ်ကၢ်လံၤသ့ၣ် နသုဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ဘူးဒံး, တၢ်လၢတၢ်အကစၢ်အါန့ၣ် နကဘၣ်မၤယဲလီၤ. ဘၣ်ယိၣ်တဂ့ၤ, ဖါတံၢ်မၤပြဲးလီၤ. နထံၣ်န့ၣ်, အဝဲတၢ်အံၤလီၤဝဲအကျိဝံၤန့ၣ် အူသူၣ်ဖးလီၤဝဲဃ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 ဲဝံၤန့ၣ်, ကဲ, လွဲတထံၣ်, တဘျီန့ၣ်ဖါပျဲၢ်လွဲဘူးထီၣ်ထီၣ်ဘူးထီၣ်ထီၣ်တုၤလၢထံၣ်တုၤကွၢ်ကၠိထီၣ်ဖျါန့ၣ် ကွၢ်ထီၣ်ဝဲပှၤဒဲပူၤသံသူၣ်က့ၤဧၢ, ပၢ်တၢ်ဆ့ၣ်နီၤသူယၢၤ ဟုၣ်ကလးဖဲန့ၣ်တဒုန့ၣ်, ဃၣ်လၢအချၢဃံန့ၣ်, အကစၢ်ဆူၣ်မ့ၣ်အူကလၢၤလၢကလၢၤလၢန့ၣ်, တဘျီန့ၣ်, ဖုခီချၢၣ်အီၤဒ်သ့ၣ်ညါဝဲ, ဖိလံၤပျံၤတၢ်, တၢ်တၢ်ဖိသ့ၣ်လံၤသ့ၣ်ဧၢ, ဖုလံၤသ့ၣ်ဖိဒိၣ်သ့ၣ်, အဝဲဒုး, ဂုာ်စုလီၢ်ခံတကဲး ဂုာ်စုလီၢ်ခံတကဲး ယကလဲၤကွၢ်စူၣ်ဝဲမနုၤဒုတဂၤလဲၣ်. လၢန့ၣ်ပှၤဒဲကစၢ်ဆံးလီၤလဲၣ်လံနၤဧၢ, တၢ်တဒုန့ၣ်ဒုးတမ့ၢ်ပှၤကူပှၤကညီဘၣ် ကဘၣ်မ့ၢ်တၢ်တဂ့ၤတဝါဘၣ်တမံၤမံၤနၤခီ, သူၣ်ဆူၣ်ဒီဒုအါအါ ယဒဲပှ့ၤပှၤတဟဲအိၣ်ဟဲဆိးနီတဘျီဒီး, တၢ်တဒုဒုးတမ့ၢ်ဘၣ်နၤ, ပျံၤတၢ်အိၣ်ဃိဒိၣ်, တဘျီန့ၣ်, ဖုခီချၢၣ်န့ၣ်, ကၠီၣ်ဝဲကျိလၢအစုဒ့လိာ်ဆဲးထီၣ်ဝဲကျိဝံၤလံ ခွဲးလီၤဒီးပိာ်လီၤထံန့ၣ်, ကတီၤသးလံမး, အဝဲလဲၤဘူးထီၣ် ဘူးထီၣ်ဘူးထီၣ်လၢ ဘူးဘူးဖိဖဲန့ၣ်, ကဘၣ်တၢ်သၢချံအလွံၢ်ချံအကန့ၣ်, ကွၢ်လၢဒဲပူၤန့ၣ်, မၤသီကလုၢ်နၤ, ဖဲလဲၣ်, နလီၢ်အိၣ်နကျဲအိၣ် နအိၣ်လၢနလီၢ်နကျဲတမုာ်အီၤ, ဘၣ်ဟဲမၤပျံၤမၤပှၤကူပှၤကညီတဘၢဘၢညါဧါ, နလီၢ်နကျဲအိၣ်န့ၣ် ယဟ့ၣ်နၤတၢ်ခွဲးတၢ်ယာ်က့ၤ, က့ၤအီၤလၢနလီၢ်နကျဲ နဘၣ်ဟဲမၤဘူးမၤစိာ်ပှၤကူပှၤကညီဖဲတဂ့ၤ. တဘျီဖိန့ၣ်, တၢ်သူသူတဒုန့ၣ် မၤဟးဂီၤဒီးသးတထံၣ်န့ၣ်, ဒီးကလံၤန့ၣ်ဟဲတဲာ်လီၤတထံၣ်န့ၣ်, လၢန့ၣ်မ့ၢ်ပှၤသၢဂၤလွံၢ်ဂၤန့ၣ်ဧါ, မ့ၢ်ဖုခီချၢၣ်န့ၣ် ဃၣ်ခိၣ်ဖး နၢပှၢ်တထံၣ်န့ၣ် တဲတသ့လၢၤဘၣ်, နၢပှၢ်ဝဲတလီၤဆီ ဒီးတၢ်ဘီနၢနၢပှၢ်ဘၣ်. တၢ်ဘီနၢနၢပှၢ်ဝဲလဲၣ်, တၢ်ဘီပှၢ်ဘၣ်, တၢ်ဘီပှၢ်တၢ်တဲဝဲဖိသ့ၣ်လံၤသ့ၣ်, နၢပှၢ်တဘၣ်ဂီၢ်ဘၣ်. အိၣ်ဘၣ်လၢဃိးခံလၢညါခါ မိၢ်ထါတၢ်မ့ၢ်လဲၤဒၢးထံဃီန့ၣ်, တၢ်ဘီပှၢ်ဟဲဆံရံရါဝဲအတၢ်, နဟဲက့ၤထီၣ်အလီၢ်အၢဖု, နၢပှၢ်ကလိလီၤမၢ်နၤ မၤတဂ့ၤ, တၢ်ဘီပှၢ်တနၢကၠါက့ၤ, တၢ်တမံၤန့ၣ်တနၢကၠါက့ၤ, အတၢ်န့ၣ်နၢပှၢ်ဂီၢ်ထံၣ်န့ၣ်, တဲတသ့လၢၤဘၣ်နၤ, တဘျီဖိန့ၣ်, ဖုခီချၢၣ်န့ၣ်တဲဒီးတၢ်လံ, ကဲ, နၤအံၤဧၢ, နနၢ်ပူၤတအိၣ်နၢ်တ့တအိၣ်ဘၣ်နီၤ ယတဲနၤလၢအမုာ်ဒီးမၤလိာ်နၤအီၤ, နမၤဒီးယၤပီယီၤပီယီၤတဂ့ၤ, နမၤဒီးယၤပီယီၤပီယီၤနလဲယီၤ, ပှၤ, တဘျီဖိဒီး, တၢ်တဒုန့ၣ်ဆၢတနၤ, တၢ်တဒုန့ၣ်ဆၢတဒုန့ၣ် တၢ်တဲဝဲဖုၣ်တဖုၣ်ထီတထီဆၢထီၣ်ထံၣ်န့ၣ်လၢ ပှၤဒဲခိၣ်ကၠီန့ၣ် အထံၣ်န့ၣ်ဖးပျဲၢ်ဂီၢ်ဒီးကျိန့ၣ်နၤဧၢ, ဝဲဖုခီချၢၣ်န့ၣ်, ဖုခီချၢၣ်ဂီၢ်ဒီးကျိထံၣ်န့ၣ်, လၢန့ၣ်တဒုန့ၣ် နကနၣ်ဝဲ, ဆၢထၢၣ်ဝံၤန့ၣ် အခါလီၤဝဲအခီၣ်လၢဟီၣ်ခိၣ်ခိၣ်န့ၣ်, ဆၢထၢၣ်ထံၣ်န့ၣ်ဖျိလၢ ပှၤဒဲခိၣ်ကၠိန့ၣ်, တပြဲတဒုဘၣ်. တဘျီန့ၣ် ကိးတၢ်ဒဲး မဲာ်သၣ်ချံခံဖျၢၣ်န့ၣ်တလီၤဆီ ဒီးမီကဲသၣ်ဘၣ်. အိၣ်ညါမးဂီၤအုကလၢ်, မၤသီၣ်တၢ်ကလုၢ်, အဖုခီချၢၣ်ကိၢ်လူတဒၣ် အ့ဟ့, နၤတဒုဖျဲၣ်, ကတဲဒၣ်ဒီးနၤဒီးနနၢ်ပူၤနၢ်တ့ဒိၣ်, ဟဲ, ယကတဲကတၢၢ်နၤတထံၣ်လီၤ. လွဲ နလီၢ်နကျဲအိၣ်လွဲ နတလွဲဘၣ်ယဖၢနၤ. တဘျီန့ၣ်တၢ်တဒုန့ၣ် ကညီန့ၣ်နၤဧၢ, လၢကညီဒီးကဟဲတၢ်ဖီလၢဖုခီချၢၣ်ဝဲန့ၣ်, ဖုခီချၢၣ်ဂီၢ်ဒီးကျိတီတီ သးနၢပှၢ်ဒီးသးနၢပှၢ်ဒီး အဝဲနီၢ်ဒိၣ်နီၢ်ထီဘၣ်ဒုးဘၣ်ပိာ် ဖုခီချၢၣ်ဂီၢ်ထီၣ်တီတီ ဖဲသးနၢပှၢ်ဒီးသးနၢပှၢ်န့ၣ် ဖုခီချၢၣ်ဖးထီၣ်ထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် တၢ်ထံၣ်န့ၣ်လၢတဒုန့ၣ် ပှ့ၤ ပာ်ကိးဖးဂဲၤပျုၢ်ငွဲလီၤထံၣ်န့ၣ် ကိးပာ်သူန့ၣ် တၢ်တဲဝဲဒိၣ်တဒိၣ်ဆံးတဆံးန့ၣ် ဆါမၤတုၤလၢနၢ်ကလ့ၢ်န့ၣ် မ့ၢ်ဘၣ်ဃးလၢပှၤခုၣ်ကစၢ်တဂၤဒီးပၢ် ဖိဒိၣ်မိၤဆိလၢန့ၣ်သၢဂၤန့ၣ် တူၢ်တၢ်အံၤလီၤယၤနၢ်ပူၤန့ၣ်ပၢ် မ့မ့ၢ်လၢဖုခီချၢၣ်တခီန့ၣ် နၢ်တလ့ၢ်န့ၣ် နၢ်ပူၤန့ၣ်သီၣ်ညါမးတအံၤ ကွၢ်ထွဲဝဲအခံအတၢ်က့ၤထီၣ်စံၣ်ဝဲလၢ ထးတကပၤန့ၣ် က့ၤထီၣ်မၤဘုကျါန့ၣ် ဟူမၤယီၤယုၢ်ယီၤယုၢ် လဲၤမၤသူသူသူ တဘျီဖိဒီး ခံကဒၢဟါမၢ်ပြူန့ၣ် ဖုခီချၢၣ်ကွၢ်ဒီး ဖိသ့ၣ်လံၤသ့ၣ် ဝံၤလံဝံၤလံ စဲလံစဲလံ လဲၤထီၣ်လၢဒဲပူၤဒံး အသုသ့ၣ်လဲၤထီၣ်တုၤလၢဒဲပူၤကွၢ်ဒီး မ့ၣ်အူဒီးတကပီၤ ဖးဆါတကပီၤ တၢ်ပှၤတအိၣ်နီတဂၤတၢ်ကပီၤဝဲလဲၣ် သုသ့ၣ်န့ၣ် လဲၤပူၤကဲလီၤက့ၤမ့ၣ်အူဃဲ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 ဝံၤန့ၣ် လၢန့ၣ်တဂၤန့ၣ် တၢ်တဲဝဲတထံၣ်ဘူးထံၣ်ဘဲတၢ်ကဲနီတဘျီန့ၣ် တၢ်အဝဲခီဒုး ကလၤကၢ်ကဲန့ၣ်မးနီၤ တၢ်တဝါထီၣ်န့ၣ်ကနီၤ ပှၤဖုခီချၢၣ်ကနီၤနီၤ ပှၤလိၤညါမးနီၤ ကဲဒၣ်ဒီးဖိဒိၣ် နလဲၤဘျၢၣ်န့ၢ်အထံဖဲန့ၣ်တခွး ပှၤလဲၤဘျၢၣ်န့ၢ်ဖုခီချၢၣ်အထံတဘျီန့ၣ် ဖုခီချၢၣ်န့ၣ်န့ၢ်ဝဲထံလၢတလူပူၤန့ၣ် ပှၤ အဝဲအူသူၣ်ဖးခွံခွါလီၤဝဲဒၣ်စုမုၢ်ယၢ်ခီ ယၢ်ခီန့ၣ် တဘျီဖိန့ၣ် ကလံၤဖိဧၢ, နဲဒၣ်နဟးလၢ ခ့ပူၤလၢပှၢ်ပူၤ နဝံကၢ် နကလၤကၢ် နကၠိကၢ် နကမီၤကၢ် နသူကၢ် နသးကၢ်, အီလီၤက့ၤထံအူတခါအံၤ နသူၣ်ကဆူၣ်ထီၣ် နသးကဆူၣ်ထီၣ်, နမ့ၢ်နမၤကၢ်န့ၣ်ဘၣ်ဒီး နဆိးက့နကသံန့ၣ်နၤ, အဃိန့ၣ်ဒီး နကသံန့ၣ်နကစၢ်, အီက့ၤအီၤ, တဘျီန့ၣ် အဝဲအီလီၤဝဲ ပြူပြူပြူဝံၤန့ၣ် ပၢ်ဖုခီချၢၣ်ကွဲးလီၤထံၣ်န့ၣ်လၢ ပြူကလၤကလံၤဖိဟဲက့ၤ, ဟဲက့ၤအိၣ်ဒီးမိၢ် ဟဲက့ၤအိၣ်ဒီးပၢ် ဟဲက့ၤအိၣ်ဒီးဖံ ဟဲက့ၤအိၣ်ဒီးဖု, အိၣ်ယံၤတဂ့ၤ အိၣ်ယီၤတဂ့ၤ ဃ့ၢ်မှံအီၤတဂ့ၤ ဟးဖျီတဂ့ၤ, ဟဲက့ၤအိၣ်က့ၤလၢမဲာ်ခိၣ် ဟဲက့ၤအိၣ်လၢဆီထံ ဟဲကွၢ်နကစူး ဟဲကွၢ်နကစၢ် ဟဲကွၢ်နဖိ ဟဲက့ၤကွၢ်က့ၤနလံၤ, ဟဲက့ၤမၤအီၣ် ဟဲက့ၤမၤအီၣ် နဘၣ်ကူးနဘု နဘၣ်ကူးနဟု နဘၣ်ပိာ်နဘု နဘၣ်ယီၢ်နဘုဒ်အံၤ, နဘၣ်ထိၣ်နဘု နဘၣ်ကၠီက့ၤနဘု, နဘၣ်အိၣ်ဒီးဟံၣ် နဘၣ်အိၣ်ဒီးဃီ, နဘၣ်ကဲဟံၣ်ခိၣ် နဘၣ်ကဲဆီထံ, အိၣ်လၢဃဲထံကျါတဂ့ၤ အိၣ်လၢပစီၤကျါတဂ့ၤ, ဃ့ၢ်မှံတဂ့ၤ ဟးဖျီတဂ့ၤ ဟးကနူၤတဂ့ၤ ဟးကပၤတဂ့ၤ, ကိးက့ၤကိးက့ၤဝဲတၢ် တုၤလၢဝဲသ့ၣ်ညါဝဲက့ၤ အတၢ်ဝံဃ့ၢ်ကလၤဟးန့ၣ် ဟဲက့ၤလၢာ်လံဧါ. လၢာ်လံတထံၣ်န့ၣ် ကဲနီၣ်န့ၢ်ဝဲစုဒီးလုၢ်ဝါဃဲဃဲန့ၣ် တၢ်တၢ်တဲအီၤကလံၤဖိဧၢ, တဘျီနၤဒုးခဲမုၢ်အီၤနအိၣ်ဆူၣ်ထီၣ်က့ၤလီၤ. အၢန့ၣ် တထံၣ်န့ၣ်ပှၤအဝဲတဂၤဃီမၤသးသးကၢ်ဒီး တီၢ်လီၤဒီးမံ တၢ်ထံၣ်န့ၣ်လၢန့ၣ်သၢဂၤန့ၣ် ကွၢ်လီၤမဲာ်တဲသကိးဒီးဖုခီချၢၣ်န့ၣ် လၢာ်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 ဖုဧၢ တခီမ့ၢ်လၢ ကဲထီၣ်ပှၤကညီတထံၣ်ဘူးတၢ်ကဲ တထံၣ်ဘဲတၢ်ကဲနီတဘျီဘၣ်. အဒုးမၤဒ်လဲၣ်, ထံၣ်မးမးတဘျီဒုး ပှၤဘၣ်သးန့ၢ်မးလၢနတၢ် တၢ်တဲအီၤဖိသ့ၣ်လံၤသ့ၣ်, ဖိဒိၣ်သ့ၣ်, သုလီၢ်ကီဧါ တၢ်ကဲအံၤ, ဖါတံၢ်, လီၢ်ကီဝဲသု, တလီၢ်ကီကလဲၣ်နၤ, နမ့ၢ်လီၢ်ကီဒီးပှၤမၤဝဲကဲအံၤ, တထံၣ်နၤဝဲတဲပျးန့ၢ်ဝဲဒၣ်ဖိဒိၣ်သၢဂၤန့ၣ် ပၢ်, တၢ်လၢနဟးတၢ်လၢခ့ပူၤ နဟးတၢ်လၢပှၢ်ပူၤန့ၣ် နနလိၣ်ချံန့ၣ် မ့ၢ်အိၣ်တကလုာ်ထဲန့ၣ် နခးအီၤဆၣ်ဖိ နခးအီၤကီၢ်ဖိန့ၣ်, နမ့ၢ်တိာ်ဖုးတၢ်ဝံတၢ်နါတဲပြဲၣ်ပီတဃာ်တၢ်ယူၢ်တၢ်ပျဲ ထံကစၢ်ကီၢ်ကစၢ်နမၤကတန့ၢ်ဘၣ်. အသုသ့ၣ်ဃီတၢ်ခၢၣ်လၢ်သးသ့, နခးလၢစံာ်ဖျိလၢထွဲ ဘၣ်ဆၣ်နာ်က့န့ၣ် တဆါလၢသူၣ်အသးဘၣ်. အအံၤန့ၣ် ဒ်သိးနခးဆါအဂီၢ်နကဘၣ်မၤဒ်အံၤ, နကဘၣ်အါ နကဘၣ်ဆွံလီၤဝဲအသးသမူသ့, လိၣ်ချံဘျါအံၣ်စရံးဖိန့ၣ် ဘၣ်မၤဝဲဒ်အံၤ, အဝဲတဲပျးန့ၢ်ဝဲဃဲ ဃဲ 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 ပၢ်လၢန့ၣ်သၢဂၤကနၣ်လီၤဝဲ တၢ်ညီကးက့ၤလီၤဒီး ပၢ်ဖုခီချၢၣ်န့ၣ်တဲပျးသၢဝီပှဲၤဒီး တိၢ်ဝဲန့ၢ်သွါယံၤလီၤ. ဘၣ်ဃးလၢတၢ်ဆါလီၤလိၣ်ချံတကပၤန့ၣ် သးခုဝဲဒိၣ်ကတၢၢ်, အါတၢ်ဒီဖု, မၤအါဖျၢၣ် မၤအါဖျၢၣ်ဒီး ဖိသ့ၣ်လံၤသ့ၣ်, မၤအါဖျၢၣ်ဝဲလဲၣ် မၤတဖျၢၣ်ဘၣ်လီၤ. မၤအါဖျၢၣ်ခဲကဆါန့ၢ်သုကစၢ်, တၢ်မ့ၢ်သးဒီး လၢခံမးမး မ့ၢ်ဘၣ်သးမၤလိအါထီၣ်, ခဲခဲဒီးမၤဆိတဖျၢၣ်လီၤ. အၢန့ၣ်, အတၢ်ဝဲမၤသးညါပှၢ်လီၤတဲတၢ်ဒီးဖိလံၤကနၣ်, တဘျီန့ၣ် ဖုခီချၢၣ်န့ၣ် ကနၣ်ကနၣ်တၢ်တုၤလၢ ဖးဖီမုၢ်န့ၣ် ကဲတၢ်တဲအီၤဖိသ့ၣ်လံၤသ့ၣ်ဧၢ, ဒ်လၢနဂၤဒ်မံခံကဒၢလံ, နသုမ့ၢ်ဘၣ်သးမံဒီးမံခီ, ယဲဒီးယကခိးကွၢ်ဒဲတထံၣ်, သူၣ်က့သးပှၢ်ကဲတၢ်မိၣ်တမံတဂဲၤသးအါဘၣ်နၤ. အၢန့ၣ်, တဘျီန့ၣ်, ဖဲန့ၣ်ခံဂၤန့ၣ် ကတီၢ်လီၤဒီးမံ, မ့မ့ၢ်လၢအဝဲတဂၤဃီတၢ်မၤသး တၢ်သ့ၣ်ညါအိၣ်ဒီးအိၣ်ဆံး သးဆးဒီးဆးက့ၤမးနီၤ. အကွၢ်လၢဖုဖးဒိၣ်နီၤ ဖုခီချၢၣ်တမံဘၣ်လီၤဒီး အဝဲကမံဝဲဒီးမံဝဲတမုာ်က့ၤဘၣ်နီၤ. တဲသကိးဒီးဖုခီချၢၣ်န့ၣ်, ပှၤတဲသကိးဒီးဖုခီချၢၣ်န့ၣ် တဲတသ့လၢၤဘၣ်. ဖုခီချၢၣ်ကနၣ်ဝဲလၢပှၤမံလၢာ်လံဧါ, မံလၢာ်လံ, တထံၣ်နၤဝဲ, တၢ်တဲဝဲတၢ်လၢပှၤသူၣ်က့သးပှၢ်န့ၣ် တပှၢ်တၢၢ်ဖိသ့ၣ်လံၤသ့ၣ်, နရ့အီၤနတူၢ်ဆါသးမ့ၢ်သ့န့ၣ်, နန့ၢ်တၢ်ဂ့ၤဝဲန့ၣ်, ယလဲၤခီဖျိလၢယကစၢ်ဝဲန့ၣ် တပှၢ်တၢၢ်လီၤ. မ့ၢ်ဝဲတဂၤဒ်မၤသးန့ၢ်တၢ်ကူၣ်ဘၣ်ကူၣ်သ့အါတက့ၢ်, ဖုခီချၢၣ်န့ၣ်တဲပျးအီၤယၢ်ခီ, ယၢ်ခီ, နဟးလၢခ့ပူၤပှၢ်ပူၤ နကဘၣ်ဆးလီၤနလီၢ်နကျဲကလဲၣ်ကလဲၣ်, ဒ်သိးလၢ တၢ်အၢတၢ်သီဟဲလၢနအိၣ်သုတသ့ထီၣ်သ့ၣ်သုတပာ်, နကဘၣ်ဆးလီၤကလဲၣ်ကလဲၣ်န့ၣ်, နဟးလၢခ့ပူၤလၢပှၢ်ပူၤန့ၣ်, မ့ၢ်ဘၣ်လၢမုၢ်ခံမုၢ်နၤတၢ်မ့ၢ်ကဲထီၣ်သးသတူၢ်ကလာ်လၢနကဘၣ်စံၣ်ကဘၣ်လဲၤနကဘၣ်တခွ့တၢ်န့ၣ်, ဒ်သိးနကထံၣ်တၢ်အဂီၢ်န့ၣ် တၢ်တဲအီၤယလံၤဖိဖိဒိၣ် နကမၤကအံၤကန့ၣ်န့ၣ်, ဂ့ၤလံ နကဘၣ်မၤလၢအမံၤတၢ်န့ၣ်, နကမၤဒီးဆိမုၢ်ဆိခံနဖီၣ်တၢ်တချုးခဲလၢာ်ဘၣ်. ဒ်သိးလၢမုၢ်ခံမုၢ်နၤနကထံၣ်တၢ်အဂီၢ် နကဘၣ်မၤကအံၤ, အဝဲတဲလီၤန့ၢ်ဝဲဃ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 ဲအပှၤ, လၢနတဂၤဃီဒုး နအိၣ်လၢတၢ်လီၢ်ခံဒီး ကိးမံဝဲကဲမးနီၤ. အဃိန့ၣ် အဝဲတမံဘၣ်လၢပှၤလီၢ်ခံအဃိဒီး န့ၢ်ဘၣ်တၢ်ဂ့ၤအါတက့ၢ် တၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါနၢ်ပၢၢ်န့ၣ်န့ၢ်ဝဲအါတက့ၢ်, တၢ်တဲဝဲဒၣ်. တဘျီန့ၣ်အိၣ်ဒၣ်တုၤလၢဖးဖီမုၢ်ထီၣ်ဘၣ်လၢ တနၣ်ရံၣ်ခံနၣ်ရံၣ်အဆၢန့ၣ်တဘျီန့ၣ် ဖုဖးဒိၣ်န့ၣ်ကစၢ်ကွၢ်လိာ်သးဒီး နဘီကလီဒီးကဒၢကဒၢန့ၣ်နၤ, ဖိသ့ၣ်လံၤသ့ၣ် ဖိသ့ၣ်လံၤသ့ၣ် နသုခံဂၤန့ၣ် နသုမံအိၣ်တဘျုးနၣ်ရံၣ်လံ ဂၢၢ်ဒီးဂၢၢ်ဒီး, ပှၤကိးဂၢၢ်ဒီးဃဲလီၤဒီး အတီၢ်လီၤဒီးမံ လၢန့ၣ်ခံဂၤပၢ်ဂၢၢ်ထၢၣ်ဘီကျးဘီကျံ မူမဲာ်သူမူမဲာ်ဘှံး နမံစူၣ်မံခ့တက့ၢ်လီၤ. ဒီးပှၤမ့ၢ်အခီကွၢ်ဒီးအသ့ၣ်သ့ၣ်န့ၣ်ခီတၢ်တမံဘၣ်. နကနၣ်ခီ ခီခီဒီးဖဲန့ၣ်တဘျီဖိဒီး လၢတၢ်ဒီခိၣ်န့ၣ် နကနၣ်တၢ်ဟဲသီၣ်တခါနၤဧၢ, ဃီဃါ ဃီဃါ ဃီဃါ, ဟဲလီၤဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ် တုၤဒဲဖးလၢ်န့ၣ်, တုၤဖဲဒဲဖးလၢ်န့ၣ် တဲတၢ်သီၣ်နံၤနူနံၤနူနံၤနူ ပှၤတနၢ်ဟူတၢ်သးဖျၢၣ်ဘၣ်နၤ. တဘျီန့ၣ် နသုသ့ၣ်လၢန့ၣ်ခံဂၤပလံၤတၢ်ပှ့ၢ်ကနီနီကဆူၣ်ဆူၣ်န့ၣ်, တပျၢ်ဖိန့ၣ်လၢ ဒဲခီၣ်ထံးန့ၣ်တၢ်ကလုၢ်သီၣ်နၤဧၢ ဖုလံၤဧၢ, မၤမနုၤလဲၣ် ဖုလံၤ, ပှ့ၢ်သီၣ်လီၤကလၢာ်ဝဲလၢ ဒဲခီၣ်ထံးဖဲန့ၣ်, တဘျီန့ၣ် လၢန့ၣ်ခံဂၤန့ၣ် ပှၤ တၢ်တဲဝဲဒၣ်ကနီနီကဆူၣ်ဆူၣ် ပလံၤတၢ်တပှၢ်တၢၢ် ပှ့ၢ်ဆံၣ်ဆါဘၣ်သးလၢာ်ကျါ ဒွးဝဲကကိးဖုဖးဒိၣ်ဖုခီၣ်ချၢၣ်န့ၣ်, လၢန့ၣ်ဖုဖးဒိၣ်ဖုခီၣ်ချၢၣ်ဆ့ၣ်နီၤအီထံချီ, ဘှၢဘှၢဖၢမီၢ်ဃဲဃဲန့ၣ် သုသ့ၣ်ကွၢ်ဝဲဟ့, ဒီးဖဲလဲၣ်ဖုသးပှၢ်တဂၤချ့ရၤလ့, တနၢ်ဟူတၢ်သီၣ်တၢ်သဲတၢ်ခံသၢလၢအီၣ်ဒီးမၢ ပှၤတဂၤပှၤလၢ်လဲၣ်. တဘျီန့ၣ် ဖုဖးဒိၣ်ဖုခီၣ်ချၢၣ်န့ၣ် ကွၢ်ဃီၤဝဲသုသ့ၣ်ခဲန့ၣ်ခံဂၤမဲာ်န့ၣ် ဂံၤဂုၤဂၤခိၣ်သးခံလီၤဒီး လၢန့ၣ်ခံဂၤအိၣ်ခိးဒိၣ် တၢ်ကိးန့ၣ်နၤဧၢ, ဖုလံၤဧၢ, မၤမနုၤလဲၣ် ဖုလံၤန့ၣ်, ကိးဝဲဖဲန့ၣ်ပှဲၤထီၣ်ခံထံၣ်သၢထံၣ်, ဖုဖးဒိၣ်ဖုခီၣ်ချၢၣ်နဲၣ်ထီၣ်အကျိ မၤထုးပသံဝဲလၢစရံဖိပှဲၤပှဲၤန့ၣ်, အဝဲမၤဝဲလၢစရံဖိလီၤ တတီၤလီၤဝဲလၢတၢ်သံတၢ်ပှၢ်ဘၣ်. ပှၤအူသူၣ်အူဖးလီၤဝဲဃဲဃဲဝံၤန့ၣ် နဖးပျဲၢ်ဂီၢ်အကျိလၢဖံဒါဟိန့ၣ်, တၢ်ဒဲးဂီၤဒုးမၤသး အဝဲဒုးဝဲဒၣ်ကပၤတကဲးတမှဲယံၤမးနီၤ, တၢ်ခိၣ်တၢ်ဃၢၤန့ၣ် ဒုးတံၢ်ဝဲယံၤ, အဂီၢ်ဃီကျိလၢဖံဒါဟိန့ၣ် ကွၢ်လီၤဃီၤဝဲဖံဒါဆူၣ်န့ၣ် ကွၢ်လီၤဝဲသံသူၣ်က့ၤကလၤကျီမံကစၢ်ကျီခွါဧၢ, တၢ်ဖးသူဝဲတဒုန့ၣ် ဖဲလဲၣ်ဒုဖဲလဲၣ်ဒုတသ့ၣ်ညါဘၣ်ဒီး ကဘၣ်ဒုဃီမုၢ်ကလၤသၢ, အတဘျီန့ၣ်တဲတသ့လၢၤဘၣ်, အဝဲကဟဲဖီၣ်ဒီးပှၤဃီ တဘျီန့ၣ် ပှၤ ဖုခီၣ်ချၢၣ်ဂီၢ်ဃီကျိတီတီ အကပၤဒီးကပၤန့ၣ်, လၢဟဲဖီၣ်ဒီးပှၤဃီသီၣ်ဒီးပြဲးန့ၣ်, ဖုခီချၢၣ်ဖးလီၤဒီးစရံဖိတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်ထံၣ်ဃီန့ၣ်, ဒဲဖိကၠီၣ်ပူၤန့ၣ် ဘျါအ့ၣ်ခုၣ်လံလူဝါကလၢ်ပၢ်န့ၣ် လၢနတတ ပဖုသံပျီၢ်ဂီၤဂၢၢ်ဒီးမါကျါန့ၣ်, မ့ၢ်ဘၣ်ဃးလၢတၢ်ဃီခီၣ်ထံးန့ၣ် တၢ်ကီဖးဝဲတထံၣ်န့ၣ် သီၣ်လီၤကလၢာ်န့ၣ်, ကဲထီၣ်လၢဘုကျါန့ၣ် သီၣ်မၤဃီဃာ်ဃီဃာ်န့ၣ် ကအုသီၣ်ညါမးဧၢ, ဧၢ, သီၣ်ခံကဒၢခံကဒၢထီၣ်လီၤမး, ပှၤတဘျီန့ၣ် သုသ့ၣ်န့ၣ် တၢ်တဲဝဲဒီနၤမုၢ်ဝါမံဂ့ၤတန့ၢ်လၢၤဒီး, အီ လၢနတဂၤန့ၣ် တၢ်တဲဝဲဆိးက့ဘျါလံထံၣ်န့ၣ်, တၢ်တဝါတထီၣ်လၢၤဘၣ်နၤဧၢ, ဂ့ၤလၢအိၣ်ဒီးဖုဖးဒိၣ် မ့ၢ်တအိၣ်ဒီးဖုဖးဒိၣ်ဖုခီချၢၣ်ဘၣ်ဒီး, နပှၤတဂၤန့ၣ်, တၢ်ဝါန့ၣ်အဝံကလၤန့ၢ်နၤ, တၢ်မၤသးဝဲခီဒုးကၠိကၢ်မး, အတဘျီန့ၣ်လါ, တုၤလၢမုၢ်ဝါဒီးထံၣ်န့ၣ်, တဲတသ့လၢၤဘၣ်, နကနၣ်န့ၣ်, နခီခီခီတၢ်မုၢ်ဝါထီၣ်တုၤလံဧါ, တုၤလံ, တထံၣ်န့ၣ်, နကနၣ်တၢ်ဟဲတပှၢ်တၢၢ်နၤ, အဟဲတပှၢ်တၢၢ်န့ၣ် တၢ်တဲဝဲတဘျီညါ နၢ်ဟူဂ့ၤဝဲလၢအသီၣ်လီၤနၤ တထံၣ်ဝဲမိၢ်ပှၢ်လၢၤဘၣ် တၢ်အုးန့ၣ် ပှ့ၤဟဲလီၤလၢဘုကျါန့ၣ် ပှၤဘုထူၣ်န့ၣ်ဃူနၤ သီၣ်ညါမး ကဲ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 န့ၣ် ပှၤ မ့ၢ်ထီမ့ၢ်ဆၣ်ဖိကိးဖိအကနွံအီၤသီၣ်ညါမး အဝဲတမ့ၢ်ထီ SK Karen Story ဒံးဘၣ်နီၤ, တၢ်မ့ၢ်သးကဲလိပိာ်ထီခံတဘၣ်ထီ, ကဲလိနါကၠီဟးဂီၤလီၤလီၤဝဲန့ၣ်, အတဘျီန့ၣ်ဟးကနွံအီၤတၢ်န့ၣ် ထံၣ်ဝဲမိၢ်လံထံၣ်ဝဲမိၢ်ပှၢ်ဘၣ်, ဒီးတၢ်တဲအီၤတၢ်ဖုဧၢ နကွၢ်ကွၢ်မနုၤမ့ၢ်လဲၣ်, တၢ်ဟဲကနွံအီၤတၢ်ဒီးတထံၣ်မိၢ်လံမိၢ်ပှၢ်နၢ်ဟူထဲ အသီၣ်တမံၤလီၤ, အလီၤပျံၤလီၤဖုးဒီးလံ, အတဘျီန့ၣ် ဖုခီချၢၣ်ကွၢ်ဒီးအ့ၣ်ဟ့ၣ်, နကတဘၢဘၢညါ, တထံၣ်န့ၣ်ဖုခီချၢၣ်န့ၣ် ပှၢ်ဖါပျဲၢ်ကၠံလီၤလၢအကစၢ်, ဖါပျဲၢ်ကၠံလီၤလၢအကစၢ် ကၠီဒီးဝဲဒဲခီၣ်ထံးန့ၣ် ဟီၣ်ခိၣ်တပၤတကၠီ အအူလီၤဖဲန့ၣ် နံၤနူၤနံၤနူၤနံၤနူၤတဘျီဖီန့ၣ် ကွၢ်အံၤထီၣ်ဝဲလၢမူဖးဖီန့ၣ်, နဟီၣ်ခိၣ်တရၢန့ၣ် ကဲထီၣ်မးလၢဖျၢၣ်န့ၣ်, ကဲထီၣ်မးလၢဖျၢၣ်န့ၣ် တဘ့ၣ်ဒိၣ်မ့ၢ်တဘ့ၣ်ဒိၣ် တဘ့ၣ်ဒိၣ်မ့ၢ်တဘ့ၣ်ဒိၣ် တၢ်ဟီၣ်ခိၣ်ကမူၣ်ပှဲၤန့ၣ် နကနၣ်ဖျၢၣ်ဘ့ၣ်ပှဲၤန့ၣ် သူပရၣ်, တၢ်ထံၣ်နၤတၢ်ဝါလီၤကီးလၢဘုကျါန့ၣ် ပှဲၤ, နကနၣ်တဘျီဖိလီၤ မ့ၢ်ထီကီသီၣ် ထီငွဲၣ်လူၢ်, တၢ်အုကီသီၣ် တၢ်အုငွဲၣ်လူၢ် မ့ၢ်တၢ်အုမ့ၢ်တၢ်တြီသ့ၣ်မးန တၢ်ငွဲၣ်လူၢ်ထံန့ၣ် သီၣ်မးကဒၢဒၢ, ကဒၢဒၢ, ကဒၢဒၢခံကဒၢလီၤမး, တထံၣ်န့ၣ်မၤသးယလီၤ, ဒီနံၤန့ၣ် သုသ့ၣ်န့ၣ် မၤတၢ်တဘၣ်နီတမံၤဒီး ဘၣ်ကျီၢ်က့ၤဝဲနီၣ်န့ၣ်, တုၤလၢမုၢ်ဟါလီၤ, တုၤလၢမုၢ်ဘၣ်အီၣ်မ့ၤအီထံ ဖီအီၣ်မ့ၤဖီအီထံလီၤဒုး, ပှၤဒဲကစၢ်န့ၣ် မၤအီၣ်မၤအီခဲခဲဝံၤန့ၣ် အီၣ်မ့ၤအီထံဝံၤန့ၣ်, အဝဲဆိကမိၣ်တယၤလီၤသးကံၣ်နီၤ ဒီးပှၤသးပှၢ်တဂၤအံၤ တမ့ၢ်ပှၤတၢ်လိာ်ကွဲနၤဧၢ, ပှၤတဂၤပှၤမၤတၢ်လါနၤ, ပှၤမၤဘျီသးဆူၣ်ထီၣ်တက့ၢ်နၤ, တဘျီန့ၣ် အဝဲဒ်သိးလၢတၢ်ပျံၤတၢ်ဖုးန့ၣ် လဲၤခီဖျိဘၣ်ဝဲလၢကစၢ်နီၤ တဘျီဒီးခံဘျီလီၤဒုး, ဒီးစဲးဖျိမးက့ၤလီၤ. တဘျီန့ၣ်တဘျီညါမၤသးသးဆူၣ်ထီၣ်တက့ၢ်, အတၢ်ခီခီအံၤဒီးတုၤလၢ မုၢ်ဟါလီၤတုၤန့ၣ်, နကနၣ်တၢ်ခိၣ်ပာ်ထီၣ်လံအီၤ, ပာ်ထီၣ်လၢပှၤသးပှၢ်တဂၤန့ၣ်, ခိၣ်သးဃံဆူၣ်ပှၤဟဲကလး, ဟဲလၢဒဲခီၣ်ထံးန့ၣ်, ဟဲကိးနၤဧၢ, ဝဲဒိၣ်ဖု ဝဲဒိၣ်ဖု, ဟဲကိးဒီးဒူပျံၤန့ၣ် ဟဲကိးဒီးတထံၣ်ခံလီၤဒုး, ဖုခီချၢၣ်ထးအုးဒီးမး အဒီတၢ်အူတၢ်ပီတဘ့ၣ်လၢအထၢၣ်ပူၤန့ၣ်, ထးအုးဒီးဝဲကရံးလီၤဝဲလၢကပၤကဲတံၢ်ဂၤလၢဃံဃံဝံၤန့ၣ်ဟဲလံ, ကီကးကီကးလၢ ဒဲခိၣ်လၢဒဲမဲာ်ညါန့ၣ်, ကွၢ်လီၤဝဲန့ၣ်ထံၣ်ပှၤသးပှၢ်တဂၤမဲာ်သးမၢယုၢ်ကျါန့ၣ် ကွၢ်လီၤလီၤသးန့ၣ် ဖဲလဲၣ်တၢ်ဖု, နဟဲကိးယၤမၤမတၤလဲၣ်, လၢဒဲခီၣ်ထံးဂၤကွၢ်ဒီး အါ နတဘၣ်တဲပိာ်တဲအါတၢ်တဂ့ၤ, နမၤထုးပာ်သံယဖိယလံၤအါအါ, သံဖျိးမးတနီၤ, ဟးဖျိးမးတနီၤ, ဘၣ်ဒိတနီၤ ဘၣ်ထံးတနီၤ, နမၤတၢ်အံၤဆူၣ်တဘၢဘၢညါ မ့ၢ်သူၣ်ဝ့သးညီ သူၣ်လၢာ်သးလၢာ် သူၣ်လီသးလီ သူၣ်ဖုသးဖု သူၣ်ကမီသးကမီ, ဟါ, နတဘၣ်မၤညါမၤတၢ်တဘၢဘၢန့ၣ်ညါ မ့ၢ်နဆိကမိၣ်ဆိကမးယါလီၤဟါ, အဝဲတဘျီန့ၣ်တၢ်သ့ၣ်ညါဝဲတဘျီဃီလီၤနၤ, ပှၤဝဲဒုးကဘၣ်မ့ၢ်ထံကစၢ်ကီၢ်ကစၢ်တၢ်လီၢ်ဝဲအကစၢ်လီၤ. တဘျီန့ၣ် နတၢ်တဲအီၤနၤဧၢ, ဖုခီၣ်ချၢၣ်န့ၣ်, တၢ်တဲအီၤတၢ်ဒိၣ်ဖုဧၢ, ယၤနာ်က့ဒ်န့ၣ်လီၤ, ယဖိယလံၤဟဲဖဲးခုးဖဲးသံးလၢနတၢ်လီၢ်တၢ်ကျဲဒီး, အဝဲဒီးဘၣ်မနုၤဃိလၢနဘၣ်မၤပလၢၢ်သ့ကၠီတဘၢဘၢလၢ်လဲၣ်. နဖိနလံၤရၢနနၢ်ဖံးအဃိဒီးတၢ်သိၣ်လီၤ. အဃိန့ၣ်ဒီး ကမၤဘၣ်ဝဲလဲၣ်န့ၣ် တမ့ၢ်ယတၢ်ဂ့ၤလၢၤဘၣ်န့ၣ်, အလၢနဂၤပှံၢ်ရၤ တၢ်တဲအီၤတၢ်ဖု, တၢ်လီၢ်ဝဲနာ်က့ တၢ်လီၢ်ကဲယဟံၣ်ကဲယဃီ, ကဲယဒ့ပီးလီၢ် ယအိၣ်ဖျဲၣ်ဖဲယကသံဖဲဒၣ်ယဲလီၤ. ဒီးကမၣ်န့ၣ်လၢနဖိကမၣ်န့ၣ်လၢလံၤန့ၣ်, ဟဲဖဲးအီၤ ဟဲဖဲးအီၤ ယအိၣ်တၢ်ယၤနံၣ်လၢကထိတဖၣ်ကထိလံ, ယလိၣ်ဒီးဖးဒီးဖဲအံၤ, ဒီးနဖိနလံၤဒီးဟဲဖဲးဖဲအံၤန့ၣ်, ဟဲဖဲးန့ၣ်မ့ၢ်လံ အမၤကမူၤတၢ် မၤကမၣ်တၢ်လၢအဂုၤအဂၤ ယတကးက့ၤဘၣ်. ဒီးယအီၣ်ဘၣ်တၢ်မုာ်အခုၣ်တခီန့ၣ်ဒီး ဘုချံဘုသၣ်တခီ, ခီလီၤဒီးယဖိယလံၤန့ၣ်, ဟဲအီၣ်ဟဲလဲၤဝဲဒီး တမ့ၢ်လၢအကလီၤတူာ်က့ၤဘၣ်ယၤ. ဖုခီၣ်ချၢၣ်တဲအီၤ တၢ်တဲအီၤဒိၣ်ဖု, နအိၣ်တၢ်လီၢ်ဝဲ နတဲလၢနကပၢနကပြးဖဲလီၤစိၤလီၤထီတသ့ဘၣ်. ထံဆၢအလီၢ်ထံဂဲၤ ကီၢ်ဆၢအလီၢ်ကီၢ်ဂဲၤလီၤ. တၢ်တဲအီၤတၢ်ဖုဧၢ, အဝဲဒုးတၢ်လီၢ်တၢ်ကျဲလၢနအိၣ်ဒုး, မ့ၢ်တဲလၢညါဒုးဘၣ်သ့ၣ်သ့ၣ်, ပှၤဒူလၢၢ်ခိၣ်ဖိဟဲတတုၤဘၣ်ဒုး, ကမ့ၢ်မးနတၢ်, တဘျီညါဒုး, တုၤမ့ၢ်လၢပှၤဒူလၢၢ်ခိၣ်ဖိဖဲးလီၤဒုး ကဲဒီးပှၤဒူလၢၢ်ခိၣ်ဖိတၢ်လီၤ. အလၢန့ၣ်ဂၤကနၣ်သးဖျိးထီနၤ, ဟဲတၢ်ဒီးထွံၣ်ဒီးမဲာ် အဝဲကိးဖုခီၣ်ချၢၣ်လၢထွံၣ်ဒီးမဲာ်နၤဧၢ, နတဲယၤန့ၣ်သ့ဝဲလဲၣ်, ပှၤဒူလၢၢ်ခိၣ်ဖိအသူၣ်အၢလီၤအသးအၢလီၤ, လီၢ်ကီတၢ်န့ၣ်ဂုာ်န့ၢ်တၢ်န့ၣ် လီၢ်ကီတၢ်န့ၣ်ဆၢန့ၢ်တၢ်န့ၣ်, နတဲမးလၢပှၤဒူလၢၢ်ခိၣ်ဖိ, နကဘၣ်ပျဲန့ၢ်အလီၢ်ကန့ၣ် ပျဲသ့ဘၣ်နၤယဲအံၤ သူၣ်ဂဲၤလီၤ. တဘျီန့ၣ်တၢ်တဲအီၤကဲ, ယကတဲပျးနၤဒ်အံၤ, တၢ်လၢပှၤဒူလၢၢ်ခိၣ်ဖိန့ၣ်, မၤနၢၤတၢ်တဘျီဃီလၢအိၣ်ဖျဲၣ်လၢမိၢ်ခံကါဆူလံ. နဆိကမိၣ်တန့ၢ်ဘၣ်. အိၣ်လၢမိၢ်ဒၢလီၢ်ပူၤန့ၣ် ဟဲလီၤတဆီတဆီန့ၣ်, ကဘၣ်ဟဲလၢတၢ်တီၢ်ဖၢန့ၣ် သံဒီးမူပှဲၤသီသီ နတသ့ၣ်ညါဘၣ်. အဃိန့ၣ်, ပှၤဒူလၢၢ်ခိၣ်ဖိဒီး, ဆၢန့ၢ်တၢ်ဝဲန့ၣ် နကဘၣ်ပျဲန့ၢ်ဝဲအကျဲဝဲဒီး, ခူၣ်အိၣ်ဒီဒူၣ် ပှၢ်အိၣ်ဒီဒူၣ် တၢ်လီၢ်တၢ်ကျဲ ဟီၣ်ခိၣ်ကပံာ်သ့ၣ်ဒိၣ် ကျိသၣ်အိၣ်ဒီဒူၣ်, မ့ၢ်လီၢ်ကီကစၢၢ် လီၢ်ကီကလိ အိၣ်ဒီဒူၣ်, မၤလၢအယံၤန့ၣ်, အဝဲန့ၣ်ယဖိယလံၤတၢ်မၤ, တဘၣ်ဟဲမၤစိဘၣ်. အဝဲတဲလီၤန့ၣ် ဒ်သိးမးလၢတၢ်လီၤသးဒီးပှၤသးပှၢ်တဂၤန့ၣ်က့လီၤ. ထံၣ်န့ၣ်, နတဲလၢဒူဒူယၤတဲလၢဒူဒူ, အနီၢ်ကီၢ်ခီဒုး ဘၣ်ဃးလၢဖုခီၣ်ချၢၣ်န့ၣ် အဲၣ်ဒိးဆါဝဲမးနီၤ. ဘၣ်ဃးလၢထံကစၢ်ကီၢ်ကစၢ်န့ၣ် နတၢ်ကဆူၣ်ထဲလဲၣ်, တဲဝဲတုၤလၢတၢ်သးထီၣ်တၢ်ဃ့ကနိန့ၣ်, တုၤလၢတၢ်ဃ့ကနိလီၤဒုးဧါ, နမ့ၢ်ပာ်လီၤသးလၢနဂံၢ်ဆူၣ်ဒီးမၤဒီး, ထံၣ်န့ၣ်, အဝဲကွၢ်ဃီၤဝဲဒၣ် ပှၤဒဲကစၢ်မဲာ်န့ၣ်, ကလံၤဖိ ဖဲအံၤန့ၣ် မၤပာ်အဝဲ ထံချီဆၢတအိၣ်နီတခွါယၤ, အဝဲသ့ၣ်, ပှၤလဲၤမၤန့ၢ်အီၤသံးဖဲန့ၣ်တဘ့ၣ်, ပှၤလဲၤမၤန့ၢ်အီၤသံးဖဲန့ၣ်တဘ့ၣ်န့ၣ် တမ့ၢ်တဘ့ၣ်လိာ်ကွဲယံၤဘၣ် တဘ့ၣ်နဲတလူပူၤန့ၣ်, ဖါပျဲၢ်တၢ်တထံၣ်န့ၣ်တၢ် မိၢ်ထီၣ်ခိၣ်ဘိလီၤမး ကြီ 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 ဘိလီၤဝဲထံၣ်န့ၣ် ပှၤ ဖါပျဲၢ်ခိၣ်သးဃ့တီယံၤထံၣ်န့ၣ်, လၢဒဲပူၤန့ၣ်တခွ့လၢညါ ဝူကၠိ ဝါ လိၤကသွံကဖးလီၤလံ, တၢ်ထံၣ်န့ၣ်နကနၣ်နၤ ပၢ်ပၢ်, နတၢ်တုၤလၢကသွံကဖးဒီးန့ၣ်လံဧါ, န့ၣ်တထံၣ်န့ၣ် ဖါပျဲၢ်ဝါဃီကးဒီးပှၤသးပှၢ်တဂၤန့ၣ်, ကးဒီး ကကကကတၢ်ပျံၤဒီးတပျံၤ တပျံၤဒီးတပျံၤန့ၣ်တၢ်, ပှၤကူပှၤကညီတၢ် ပှၤဖဲးအီၣ်ခုဖဲးအီၣ်သံးန့ၣ် အိၣ်ဒီးလၢၢ်ဆီခိၣ်, အိၣ်ဒီးသ့ၣ်ခိၣ်ဆၢ, တၢ်တရၢန့ၣ်အိၣ်အါယံၤမးဒီး, တၢ်ထံၣ်န့ၣ်တၢ်တဲဝဲဂံၢ်ဆူၣ်တဆူၣ်ကၢ်တကၢ်သ့ၣ်ညါဘၣ်, မ့ၢ်ဘၣ်ဃးလၢဖုခီၣ်ချၢၣ်န့ၣ် သ့ၣ်ခိၣ်ဆၢဃ့န့ၣ် ထဲးထီၣ်ဝဲကွံာ်တီၢ် ဖျီဖုဖုပဲဖီဖီလီၤ. တဘျီဖိန့ၣ် ပှၤလၢဒဲပူၤ ပှၤကနၣ်ဝဲတၢ်သီၣ်တၢ်သဲမညီဒုး တၢ်တဲအီၤဒိၣ်တကိးသ့ၣ်ဧၢ, နဘၣ်ဃးလၢဖုသးပှၢ်တဂၤဒုး, ပှၤခံဂၤဒုးကနိလီၤသးဒုးတမ့ၢ်တၢ်လိာ်ကွဲဘၣ်. သီၣ်တထံၣ်တလီၤဆီလၢဒီတသူဒီတကးတီၢ်သ့ၣ်တီၢ်ဝါဘၣ်. သီၣ်ညါမး ဘီ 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 ဟီၣ်ခိၣ်ဖျီမးဖဲန့ၣ်တလိၣ်တလိၣ်, ပှၤတပျ့ၤတပျ့ၤတဘျီဖိဒီး မ့ၢ်ဘၣ်ဃးလၢဖုသးပှၢ်လၢကဲဝဲထံကစၢ်ကီၢ်ကစၢ်တဂၤန့ၣ်, နဘၣ်ဒီးမၤဝဲဖုခီၣ်ချၢၣ်တပ့ၢ်တဝါဘၣ်န့ၣ်, ကွၢ်ဝဲပှၤတဂၤဂံၢ်ဒ့ယံာ်ဒ့ဆူၣ်ထီၣ် ကးဒ့ယံာ်ဒ့ဆူၣ်ထီၣ် ကးနၤဒ့ယံာ်ဒ့ဆူၣ်ထီၣ်တဘျီဖိန့ၣ် စံၣ်တိၢ်ရံန့ၣ် ပှၤတၢ်လူၤဖးထီထံၣ်န့ၣ်, တၢ်လါအံၤဂီၤသးလၢဘုကျါထံၣ်န့ၣ် တၢ်တဲဝဲဘုလီၤဆူဒီဒူၣ် ဘုလီၤဆူထီထၢပှ့ၤ, တၢ်ပျ့ၤ တပျ့ၤတပျ့ၤတပျ့ၤဝံၤန့ၣ် မၤသးယဲလီၤ. ဘူးကတုၤလၢဖးဖီမုၢ်န့ၣ် ကွၢ်လီၤလီၤဒုးလၢန့ၣ်ဂၤလီၤမၢ်ဖး ခံကဒါမၢ်ပိာ် ပှၤဖးပျဲၢ်ဆ့ၣ်နီၤထံက့ၤသးလၢဒဲခီၣ်ထံးတဘျီဖိန့ၣ်, ကသံၣ်လီၤယၤလံဧါ, လီၤယၤလံတထံၣ်န့ၣ် ဟဲလီၤလၢဒဲပူၤဒီးပှၤကးဒီး, အီၣ်အံၤတၢ်တၢ်ဖု, နမၤမနုၤမ့ၢ်လဲၣ်န့ၣ်, နတၢ်အံၤမနုၤခီပညီလီၤ, သီၣ်လီၤကလၢာ်မးန့ၣ်, ဖုဝဲကဆီဖါဧၢ, နဆိကမိၣ်ဆံးကဆီဖါတန့ၢ်ဘၣ်, ကဆီဖါသးပှၢ်ဒ်သိးဖုန့ၣ် မ့ၢ်အီၣ်ဘၣ်သံတခီန့ၣ်, ယူၢ်သ့ၣ်ဖျၢၣ်ထါန့ၢ်နွံဖျၢၣ်ညါ, သုသ့ၣ်ကနၣ်ထံဝဲ, နတၢ်ကဆီဒုးသ့ၣ်ညါဝဲယံၤမးလီၤ. တၢ်တၢ်ဖု, နတၢ်န့ၣ်နဂံၢ်လီၤသူလၢကဆီညါဒုး, အနၢ်န့ၣ်တကဘၢဘၣ်နၤ, တကဘၢတၢ်တၢ်ဖုလံ, ဒ်သိးဖုဒုးဖုတဲနၤလီၤ, နကွၢ်လၢခိဒုးကၢ်ပဲာ်လဲၣ်လီၤ, တၢ်အုးလၢန့ၢ်ဘၣ်ဒီးတၢ်နၢမွဲတခွးဒုး, ဂံၢ်ဆူၣ်ဒ်သိးကဆီဖါတံၢ်လီၤ. အဖိလံၤသ့ၣ်ညါဝဲအါအါ, ပသးပှၢ်ဒုးကဘၣ်အိၣ်ဒီးတၢ်ဂ့ၤတၢ်ဝါကနၤတခီ, နီၢ်ကီၢ်န့ၣ်မ့ၢ်လၢဖုခီချၢၣ်န့ၣ် ကသံၣ်န့ၣ်ဘၣ်ဃးလၢအဝဲ ကဆီသိမးနီၤ, အီသံးတန့ၢ်ဘၣ်, အီသံးနကွၢ်ဒီးဂ့ၤဝဲန့ၣ်, အတဘျီန့ၣ်တၢ်အကစၢ်ဃီဒုးလီၤဘှံးယ့ၢ်, နီၢ်သူဂံၢ်ဘါသူကသံၣ်ကသီအီၤယၤန့ၣ်, တဘျီန့ၣ်ဒီး, အကစၢ်န့ၣ် ပှၤတီၢ်ဒီးမံ, မံမံမံမ့ၢ်တဲလၢဖုန့ၣ် ဖိလံၤဒုးပှၤမံတန့ၢ်လၢၤဘၣ် တဲဒၣ်တုၤလၢမုၢ်ဝါဒီး, တၢ်အုးလၢမုၢ်ဝါဒီးနကွၢ်လီၤကီဒူလၢၢ်ပူၤ အခုၣ်ပူၤန့ၣ် ဘုသၣ်ဂီၤကပြုၢ်ထီဂီၤကပြုၢ်လီၤ ပှ့ၤတခူၣ်ဘံဘူလဲၤအီၣ်မုၢ်အီခွါ, တဲတသ့လၢၤဘၣ်. နကနၣ်န့ၣ် ဘုဖျီဘုကၤတူၢ်, တဘျီန့ၣ်ဒုး, မ့ၢ်ဘၣ်ဃးလၢဖုခီချၢၣ်ဒုးသ့ၣ်ညါဝဲလံ. မ့ၢ်လၢထံကစၢ်ကီၢ်ကစၢ်ဝဲဒုး, တမ့ၢ်လၢကဟဲမၤဘူးဝဲလၢၤဘၣ်. ကဲ, တၢ်တဲဖုလံဧၢ, ဒုးမုၢ်ဝါတုၤလံ. တၢ်ဖံးတၢ်မၤဒုးဖုမၤတနၤဝံၤလံ. အဝဲဒုးနခုတလီၢ်ဒုးနဖံးအီၤမၤအီၤဒုး, တမ့ၢ်လၢတၢ်တြီတံာ်တၢ်ဟဲမၤတၢ်ဟဲဂဲၤနၤကအိၣ်လၢၤဘၣ်. အမ့ၢ်ဧါဖု, နမၤထီတရၢန့ၣ်ဟဲအီၣ်တၢ်, တၢ်အုးတၢ်သီၣ်တရၢန့ၣ်ဟဲအီၣ်တၢ်, ညီဘၣ်နၤ. ဟဲအီၣ်ဝဲဖဲလဲၣ် တၢ်တဲဖုလံ. အတဘျီညါန့ၣ် ကနၢ်ဟူဂ့ၤထဲန့ၣ်အကလုၢ်လီၤ. မ့ၢ်လၢအမိၢ်ပှၢ်န့ၣ် နတထံၣ်လၢၤဘၣ်. မ့ၢ်ဧါနၤဖု. တမ့ၢ်ဒ်လဲၣ်ဖုလံ. ပျဲနၤတၢ်အံၤတၢ်သ့ၣ်ညါသ့ၣ်ခီဒီဒူၣ်ညါ နတနာ်ဖုဒ်လဲၣ်. အကနၣ်ဝဲဒီးမ့ၢ်ယဲနၤ ပှၤဘၣ်ဃးလၢဖုခီချၢၣ်တဂၤ တမ့ၢ်ပှၤကလီကလးဧါ. နပှၤဒုး ကမ့ၢ်တသ့. တဘျီန့ၣ်ကနၣ်လီၤ. အသုသ့ၣ်န့ၣ်အိၣ်အိၣ်တၢ်တုၤလၢမုၢ်ဟဲထီၣ်တုၤ, တၢ်အုးလၢမုၢ်ဟဲထီၣ်တုၤဘျီန့ၣ် တၢ်တဲကလံၤဖိ အဝဲဒုးပကက့ၤလၢနဒၢးလီၤ. ဒီးကနၣ်လၢတၢ်မၠိဝဲဒုးဘၣ်ဒီးအံၤဒုး ခဲမုၢ်ဆ့ၣ်ခဲမုၢ်ဂီၤန့ၣ် ဟဲကူၣ်နဘုနဟုဘၣ်လီၤ. အၢန့ၣ် တၢ်တဘျီန့ၣ် အဝဲနာ်ဝဲန့ၣ် အသုသ့ၣ်န့ၣ်ဟဲက့ၤနၤ, ဟဲက့ၤ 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 မ့ၢ်တဲလၢဖုၣ်န့ၣ် ဟဲက့ၤတုၤလၢဒူလၢတဝီန့ၣ်, လၢနတဂၤဃီဒုး ကးထီၣ်လီၤသးဒီးဒံၣ်ဖိဖိလံၤတမူတကိးန့ၣ် နကနၣ်ဖဲန့ၣ်မုၢ်ဆ့ၣ်ထီၣ်တသီန့ၣ် လဲၤကူၣ်ဝဲဘုပြဲၣ်န့ၣ်, မ့ၢ်လၢဖုခီချၢၣ်န့ၣ် တဲကဒါဒီးတဝီသးပှၢ်ဒီးပှၤဒူဖိတဝီဖိပှၤမိၤဆိသၢဂၤန့ၣ်, တဲပျးဝဲလၢတၢ်ဂ့ၢ်တၢ်ကျိၤလၢလဲၤမၤစၢၤဝဲန့ၣ် အတၢ်ဘၣ်ကွၢ်ဆၢၣ်မဲာ်ဒီးလၢၢ်ကစၢ်လ့ကစၢ်ထံကစၢ်ကီၢ်ကစၢ်န့ၣ်, လဲၤမၤနၢၤန့ၢ်ဝဲန့ၣ်, အတၢ်တဲအီၤပၢ် တဝီသးပှၢ်ဧၢ, မ့ၢ်ဘၣ်ဃးလၢပၢ်ဖုလံၤတဂၤန့ၣ် အအိၣ်ဟံၣ်အိၣ်ဃီဒီး, နတဘျီညါဒုးမုာ်ဒီးခုၣ်လီၤလံ. အဘုဒီဒီတလီၢ်ဒုးမၤဝဲဒုးကန့ၢ်ဒံးတဘျုးလါနးညါ, အဃိန့ၣ်ဒီး ခဲမုၢ်တနံၣ်ဒံးဘၣ်ဒီးပှၤန့ၣ်တလိၣ်ဖဲးခုလၢၤဘၣ်. ဘၣ်မနုၤအဃိလဲၣ် ဘုသၣ်လီၤဆူတရၢန့ၣ် ခဲမုၢ်မဲာ်လီၤလီၤ, နခီကွၢ်န့ၣ်, မ့ၢ်, အၢန့ၣ်, ပှၤတဲပျးဝဲစ့ပျးဝဲဒၢနီၤ အဝဲန့ၣ်တၢ်သူၣ်ကညီၤသးကညီၤက့ၤ ဘၣ်ဃးလၢဖုခီချၢၣ်န့ၣ် ဟ့ၣ်ဝဲထံကစၢ်ကီၢ်ကစၢ်တၢ်ခွဲးတၢ်ယာ်တၢ်တကနၣ်လီၤဒုး, လၢခံဒီးဒုးဘၣ်မၤဖးထီဝဲလီၤ. တမၤဖးထီဝဲဘၣ်တညီယံာ်ဘၣ်. တဘျီန့ၣ် တဝီသးပှၢ်န့ၣ်တၢ်တီလၢ မံအိၣ်ကီကွၢ်ကဒီးယၤဖဲနီၤခံသီမး, အၢဒီး လၢနဖုခီချၢၣ်ဃီတၢ်ဒွးဝဲဒုးဘၣ်နီတမံၤဝဲလဲၣ်, မံခံသီဒီးမံခံသီ, နကနၣ်မုၢ်ဆ့ၣ်ထီၣ်တနံၤန့ၣ် ဟးဆှၣ်ဝဲအဒူဟးဆှၣ်ဝဲအတဝီန့ၣ်, တၢ်တဲအီၤအံၤန့ၣ် နကွၢ်ဝဲတထံၣ်, ယဒူယတဝီအံၤန့ၣ် တၢ်လီၤဘၣ်လီၤထၢၣ်လီၤတနါအိၣ်ဧါ, ဒ်သိးလၢတၢ်တဂ့ၤတဝါ, အတဘျီန့ၣ်အဝဲဟးဆှၣ်, ဟးဆှၣ်ဆှၣ်န့ၣ် ပှၤဟးဆှၣ်ဆှၣ်န့ၣ်လၢတဝီခံလီၤန့ၣ်, ဖုခီချၢၣ်ဒီးပှၤတဝီဖိပှၤမိၤဆိဖဲန့ၣ်သၢဂၤဒီးတဝီသးပှၢ်တဂၤန့ၣ် လဲၤဆှၣ်လၢတဝီခံလီၤလၢ ဖုခီချၢၣ်န့ၣ် အဝဲလဲၤထံၣ်လၢချၢၣ်ဖးဒီအိၣ်ဖဲန့ၣ်တခိၣ်န့ၣ်, ချၢၣ်တခိၣ်န့ၣ် တၢ်တဲဝဲဒိၣ်ဒိၣ်ဆံးတဆံး, နကွၢ်အိၣ်ဘၣ်ထီချၢၣ်န့ၣ်, တပြဲချၢၣ်ဖးဒိၣ်တခိၣ်ဘၣ်. တဘျီန့ၣ် အဝဲကွၢ်ထံချၢၣ်ဃိန့ၣ် ယၤခီယၤခီန့ၣ်, တဝီသးပှၢ်ကၠီဒီးဖဲလဲၣ်တတီၤ နကွၢ်ထံမးချၢၣ်ဖးဒိၣ်ဃိန့ၣ်ယၤလဲၣ်. ဖုခီချၢၣ်ကွၢ်ဒီး အါ တၢ်တဲအီၤဖဲလဲၣ်, ဖိဒိၣ်သ့ၣ်ကၢ်လံၤသ့ၣ် တဝီသးပှၢ်, မ့ၢ်ဘၣ်ဃးလၢချၢၣ်တခိၣ်အံၤ တၢ်တဂ့ၤတဝါအိၣ်တမံၤ, တၢ်တဂ့ၤတဝါ, တၢ်တဂ့ၤတဝါအိၣ်တမံၤ, နကဘၣ်သးစ့ဧါ, နမ့ၢ်ဘၣ်သးစ့ဒုး ယစ့နၤသ့လီၤ. နမ့ၢ်တစ့ဘၣ်န့ၣ် ဆူညါနဒံၣ်နဖိ နဖိနလံၤမ့ၢ်မၤကမူၤမၤကမၣ် မၤတၢ်ဒဲးတိၢ်ဒဲးဘးဒုး ချၢၣ်တခိၣ်အံၤဘၣ်ဒီးကအီၣ်လီၤတၢ်သ့, နကဘီဧါ, နမ့ၢ်ဘီယကဘီဆိနၤခဲအံၤ, ယမ့ၢ်တမၤနၤခဲအံၤဘၣ်ဒုး ဘၣ်ဒီးတညီဘၣ်နီၤ, ယကမၤနၤခဲအံၤ. လၢန့ၣ်ဂၤကနၣ်ဝဲအဟိပံကဒီးက့ၤနၤ တၢ်အၢဒီးတၢ်တဲအီၤဖုဧၢ တၢ်ဘၣ်နသးန့ၣ်ဒိၣ် တၢ်ဃၢယဝံဖှံကၠိလီၤလဲၣ်. တဝီသးပှၢ်ဃီဒုး အအါမၤခးဝဲက့ၤနၤ တၢ်တဲအီၤမ့ၢ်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 , နမၤမ့ၢ်သ့ဒုးနမၤတထံၣ်. တဘျီန့ၣ် ဖုခီချၢၣ်န့ၣ် ဆှၢဝဲချၢၣ်တခိၣ်န့ၣ် ဝးနွံဝီန့ၣ်, ဆှၢဝဲဝးနွံဝီပှဲၤဒီးလံဧါ, ပှဲၤဒီးလံတထံၣ်န့ၣ်, ကဲ, အဝဲန့ၣ်ယကပျၢ်လီၤထးဖဲတဘိအီၤ, လၢခဲမဟါန့ၣ် ပကဘၣ်ဟဲဖဲတဝီ, န့ၣ်, တဝီသးပှၢ်ဃီဒုးဒီးပျဲၢ်သၢဂၤန့ၣ် ခိးကွၢ်တၢ်ဃဲ, ပၢ်, နၢ်ဖုခီချၢၣ်န့ၣ် ပၢ်ပျၢ်လီၤဒီးချၢၣ်တခိၣ်န့ၣ် အကပၤန့ၣ်ဒီးထးတဘိ ပျၢ်လီၤဝဲကျးကျးကျး ကျးကျးကျး ကျးကျးကျးန့ၣ်, ပျၢ်လီၤဝဲဝံၤလံဧါ ဝံၤတထံၣ်န့ၣ် နကနၣ်ဟဲက့ၤတဝီသးပှၢ်ဒၢး, တၢ်တဲအီၤတဝီသးပှၢ်ဧၢ, ဟးဆှၣ်န့ၢ်နဟံၣ်န့ၣ်ဃီ နဒူနတဝီဒုးဝံၤလံ တၢ်ဂုၤတၢ်ဂၤဒုးလီၤတိၢ်လီၤဆီတအိၣ် အိၣ်ချၢၣ်တခိၣ်န့ၣ်လီၤ. အဝဲဒီးယကမံတပဲာ်အီၤ, ခဲမးကအု, ဒီးနကတီၤဒီးတၢ်ဖိတၢ်လံၤ ခဲမးကအု ပကလဲၤလီၤလၢချၢၣ်တခိၣ်န့ၣ်ခီၣ်ထံးတကဲး, န့ၣ်, တဘျီန့ၣ် ပှၢ်မ့မ့ၢ်လၢဖုဖးဒိၣ်ဃီနီၤ ဖုခီချၢၣ်န့ၣ်တီၢ်လီၤဒီးမံကသါသးဃီဃီတၢ်, ဒံၣ်ဖိဖိလံၤကတဲာ်ကတီၤထီၣ်တၢ်အီၣ်တၢ်အီတစဲးဖိတမှဲးဖိ, ဟုဘ့ၣ်ဟုသးပှၢ်ကလီၤထီၣ်မၤထီၣ်ဝဲကၠၢ်ကၠၢ်နးနးဝံၤန့ၣ်, နီၢ်ဒီးတကွံသူတကွံသၣ်မွ့ဒဲးတၢ်ဖီ ပနဲဃီၣ်ဖိကဒံကဒါ, ပၢ်ကတီၤထီၣ်ဝဲဝံၤလံ, တထံၣ်န့ၣ်တုၤလၢ မုၢ်ဘၣ်အီၣ်မ့ၤအီထံန့ၣ်, အအီၣ်မ့ၤအီထံကိးဒီးဖုဖးဒိၣ်ဖုခီချၢၣ်န့ၣ် အီၣ်မ့ၤအီထံဃဲဃဲဝံၤန့ၣ်, နသုသ့ၣ်န့ၣ်, ကိးလီၤသးဒီးကလဲၤတၢ်ဒီး ဖုခီချၢၣ်ဒီး ဒီးဖဲလဲၣ်ဖိသ့ၣ်လံၤသ့ၣ်, သုကလဲၤမၤပှၤဒီဒူၣ်ဒီထၢဒီကစၢၢ်ဒီကလိ မၤတဂ့ၤမၤတဂ့ၤ, ယကမၤဒီးယလံၤဖိဖဲသၢဂၤဘၣ်လီၤ ယဖိဒိၣ်ဖဲသၢဂၤဘၣ်လီၤ. တဝီသးပှၢ်ဃီ ဟ့ၣ်, အတၢ်တဲနမၤဒ်န့ၣ်သ့ဝဲလဲၣ် ဝဲကဲလၢတဝီသးပှၢ်ပကဘၣ်လဲၤဒီး, နကဲတဝီသးပှၢ်နကဘၣ်လဲၤ နလဲၤဃုနသံဧါ, နမ့ၢ်အိၣ်ဖဲတဝီပူၤဒ်နတသံဘၣ် နလဲၤဖဲန့ၣ်နသံ. လၢတဝီသးပှၢ်ကနၣ်ဝဲ ပှၤတဂၤဒုး တမၤကျဲလၢၤဘၣ်နၤ ဒီးမ့ၢ်ကဲန့ၣ်လဲၤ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 , ပှၤတ ပိာ်လၢဖုခီချၢၣ်ခံနီၢ်ဂၤန့ၣ်, နအိၣ်ဝဲဒၣ် ဖုခီချၢၣ်ပှၤသၢဂၤလၢ န့ၢ်ဘၣ်ဝဲတၢ်ဂ့ၤတၢ်ဝါတစဲးတမှဲလၢဖုခီချၢၣ်အိၣ်န့ၣ်, တဘျီန့ၣ်လဲၤ, လဲၤ, လဲၤလဲၤတုၤလၢဘူးထီၣ်လံ, တထံၣ်န့ၣ်မုၢ်ခံလီၤကယီကယီန့ၣ် ဖုခီချၢၣ်ထးအုးထီၣ်ဝဲ အဝဲလုၢ်လၢအထၢၣ်ပူၤန့ၣ်, ကဲလီၤဖဲန့ၣ် ဝးနွံဝီန့ၣ် ဝံၤန့ၣ်တီၣ်လီၤတၢ်ခိၣ်တၢ်နၢ်ဃဲဃဲဃဲဝံၤန့ၣ် ဒဝဲၢ်တၢ်ပနဲန့ၣ်, ထုကဖၣ်သးကမဲာ်တၢ်ဝံၤန့ၣ်, ကဲ, ဖိဒိၣ်ဧၢ နသုသၢဂၤဒ်ကွၢ်မ့ၢ်တဘူးကွၢ်တဂ့ၤအီၤ, တမံၤဂ့ၤတမံၤဂ့ၤဒ်တနၤညါဒ်ထွဲဒီးဆံချၢတဂ့ၤ, သုထွဲဒီးဆံချၢဒ်, ချၢကစၢ်ဘီၣ်သုကီး, ဟ့, လၢန့ၣ်သၢဂၤကနၣ်ဝဲပျံၤတၢ်ယဲ ချၢကစၢ်မနုၤဒ်မ့ၢ်လဲၣ်, ထံၣ်ဘၣ်နီတဘျီဘၣ်နၤ ခိးကွၢ်ထံ, တဘျီန့ၣ် တဲတသ့လၢၤဘၣ်. ဖုခီချၢၣ်န့ၣ်လါ, တုၤလၢအဝဲတၢ်ကတီၤဒီးတၢ်ဖိတၢ်လံၤဝံၤလံဧါ, ဝံၤလံထံၣ်န့ၣ်, ရူးဒီးတၢ်အူတၢ်ပီထုကဖၣ်သးကမဲာ်တၢ်နံနူ, နံနူ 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 တပျ့ၤ, တပျ့ၤ, တပျ့ၤ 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 မ့ၢ်တဲလၢဖုၣ်န့ၣ် တုၤလၢဖးဖီမုၢ်တထံၣ်န့ၣ် ကလံၤန့ၣ်ဟဲအါထီၣ်ထံၣ်န့ၣ် တဲတသ့လၢၤဘၣ်နၤ အူတဖိဒီးအူတဖိ အူတဖိဒီးအူတဖိန့ၣ်, တၢ်ခိၣ်တၢ်ဃၢၤသ့ၣ်လၤဝၤလၤန့ၣ်လၢ ကချဲကလံၤကျိၤဃီအသးန့ၣ်, မ့ၢ်လၢသုသ့ၣ်သၢဂၤန့ၣ် ကနၣ်ဃီတၢ်ဒုးဖုၣ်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 , နဖါတံၢ်တဂၤအံၤကမၤမနုၤလဲၣ် ခိးကွၢ်, နကနၣ်တုၤလၢဖးဖီမုၢ်တကွၢ်လၢ တဘျီဖိဒီး အလၢချၢၣ်ခံန့ၣ် တၢ်ဟဲလီၤမးတခါန့ၣ် ဟဲလီၤမးဝါ, ဝါဝါဝါ ဟဲလီၤမးလၢချၢၣ်ခီၣ်ထံးန့ၣ် ဖြိ အတၢ်ပာ်အၢၣ်ထီၣ်ဃီလၢပှၤပိာ်မုၣ်တဂၤန့ၣ် မုၢ်ဃါချၢၣ်န့ၣ်, တၢ်ပာ်အၢၣ်ဃီမုၢ်ဃါချၢၣ်န့ၣ် မဲာ်သးချံဂီၤဂီၤအၢကျါဒီး, တၢ်ဖု ဘၣ်မနုၤဃိလၢနဘၣ်ဟဲကိးကိၢ် နဘၣ်ဟဲကိးဂီၤမးယၤတဘၢဘၢလဲၣ်. နယိၣ်ဒ်ယကျိာ်ယိၣ်ဒ်ယကျါ, ယတမၤအၢပှၤကူ ယတမၤအၢပှၤကညီ နဘၣ်ဟဲကိးမၤယၤ ဟဲတမုာ်ဒီးဘၣ်ဟဲ ဟဲတသ့ဒီးဘၣ်ဟဲတၢ်, ဒ်သိးမၤလၢယခံဘၣ်ပျီယုၢ်ပျီယုၢ်ဘၣ်ယခံန့ၣ်, လီၤဂာ်မးလၢယမဲာ်ထီၣ်တၢ်အံၤယခံတၢ်, ယဘၣ်ဟဲန့ၣ်, ကဲ, တဲတထံၣ်, နကိးမၤယၤတဘၢဘၢန့ၣ်, လၢန့ၣ်ဖါပျဲၢ်ကၠီတၢ်မၤန့ၣ်နီၤ လံၤမုၣ်ဧၢ, ချၢၣ်ကစၢ်မုၣ်ဃါဧၢ, မ့ၢ်ဘၣ်ဃးလၢချၢၣ်တခိၣ်ဒုး, နဘၣ်ဒီးနအိၣ်တသ့တဝၢ်မးနီၤ, နကဘၣ်ထွဲတၢ်လီၤလၢအယံၤလီၤ. အဒ်ယကမီနၤဒုး, ယကမီနၤလၢအမုာ်အခုၣ်လီၤ. နမ့ၢ်လဲၤတလဲၤ, နမ့ၢ်တလဲၤဘၣ်ဒုး နၤဒ်နကထံၣ်ဘၣ်တၢ်ကီတၢ်ခဲ နလိၤကိၢ်အူကိၢ်ကဖး အဃိန့ၣ်ဒီးနဆိကမိၣ်ဝဲမ့ၢ်ထံ, နအိၣ်ဟံၣ်အိၣ်ဃီအံၤန့ၣ် ယပျၢ်လီၤထးတဘိန့ၣ်နထံၣ်ဧါန့ၣ်, ထးတဘိန့ၣ်လီၤ ကဆဲးနၤ, ပှၤချၢၣ်ကစၢ်မုၣ်န့ၣ်ကနၣ်ဒီးယၤခီယၤခီ ပှၤဘၣ်ဒီးချၢၣ်ကစၢ်မုၣ်တဂၤန့ၣ် အလံတကံယဲၢ်နၤ, ဒီးတၢ်တဲအီၤ, ဒီးတၢ်ဖုဧၢ, နယတမၤကမူၤမၤကမၣ် မၤတၢ်ဒဲးတိၢ်ဒဲးဘး မၤအၢပှၤဒူလၢၢ်ခိၣ်ဖိနီတမံၤဒီး နဟဲစံၣ်ညီၣ်တီနံၤယၤသ့ဝဲလဲၣ်. လၢန့ၣ်ဖုခီချၢၣ်တဲအီၤ အါ နတမၤဘၣ်န့ၣ် ယသ့ၣ်ညါဒၣ်ခီ, အခဲအံၤန့ၣ်, ခါဆူညါန့ၣ်, သၢနံၣ်တပှဲၤဒီးဘၣ်န့ၣ် နကမၤဘၣ်တၢ်ဒဲးတိၢ် နကမၤဘၣ်တၢ်ဒဲးဘး, နကဝံထီၣ်နါထီၣ်လီၤ နၤအံၤန့ၣ်, ယကွၢ်ဂီၤလၢနမံဝဲန့ၣ် ယတယာ်ဘၣ်လံ. နအိၣ်ဒီးနယူၣ် နအိၣ်ဒီးနပျဲၢ် နအိၣ်ဒီးနကၠိအၢ နကအိၣ်ဒီးနကမီၤအၢန့ၣ်, ယသ့ၣ်ညါ, နလံၣ်အီၤယၤတသ့ဘၣ် တၢ်ကကဲထီၣ်သးဆူညါလၢတၢ်လီၢ်ဝဲန့ၣ်, ယကွၢ်ဂီၤန့ၣ် ယတီဘၣ်လံ. လၢန့ၣ်ဂၤကနၣ်ဒီးယၤခီယၤခီ, တလိၣ်ညါဘၣ်နၤ ပာ်သးပှၢ်, ဘၣ်ဆၣ်နာ်က့ဒုး, နာ်လီၤသးဘူးကဲတကဲတမှဲန့ၣ် ဒီးတၢ်တဲအီၤဒီးဖု, နမ့ၢ်တဲယၤတဘၢဘၢန့ၣ် နလူၤယၤမ့ၢ်ချုးမးသု, လူၤနၤမ့ၢ်ချုးဃီ, တထံၣ်န့ၣ်, ချၢၣ်ကစၢ်မုၣ်ထိၣ်လီၤမၤသးတြံ, ဖုခီချၢၣ်နံၤဒီးကမူၤမူၤကမူၤမူၤ, နၤဒ်ယမီဃ့ၢ်မီလဲၤနၤဒုး, လၢအမုာ်ဒုးနတမၤဘၣ်နၤ, ဒီးလၢန့ၣ်သၢဂၤဒီးဘၣ်သးသ့ၣ်ညါကဒီးဝဲနၤ, ဟဲဖု ဒီးနတၢ်အံၤမ့ၢ်ကဲထီၣ်တၢ်ဒဲးတိၢ်ဒဲးဘးက့ဧါနၤ, ပၢ်, ဒီးချၢၣ်ကသူဒီးချၢၣ်ကစၢ်, ပမီဃ့ၢ်မၤအီၤ ပမီလဲၤမၤအီၤ, နမၤတၢ်အံၤ, ကဲထီၣ်တၢ်ဒဲးဘးဒီး, ဖုခီချၢၣ်တဲအီၤလၢ, ယလံၤဖိ, ဖိဒိၣ်, မ့ၢ်ဘၣ်ဃးလၢတၢ်ကဲတကလုာ်န့ၣ် နတကဲထီၣ်နတၢ်ဒဲးတိၢ်ဒဲးဘးဘၣ်. နဲဒၣ်န့ၣ် ညါကၢ်တၢ်နခိၣ်ထံဘီၣ်နသးနၢပှၢ်ဘူးဒံး, တၢ်ဆူညါ တၢ်ကမၤသးကါအံၤကါန့ၣ် တမ့ၢ်လၢနသုထံၣ်ဒုးပှၤဖျါဘၣ်. ယဲအံၤန့ၣ် ယထံၣ်ကၠိပာ်, အဃိန့ၣ်ဒီး ယဟဲပြဲးအီၤလီၤ. ဆူညါအံၤန့ၣ် ချၢၣ်တခိၣ်န့ၣ် ပှၤကဟဲဘူးဝဲ ပှၤကဟဲဘါဝဲ, ဒီးပှၤကဟဲလုၢ်တၢ်ပာ်တၢ်, ပှၤကဟဲမၤတၢ်အၢတၢ်သီလၢအခီၣ်ထံးဖဲအံၤ ဒီးတၢ်သွံၣ်တၢ်စီ. အဃိန့ၣ်ဒီး နဆှံဘၣ်ချၢၣ်ကစၢ်န့ၣ် အီၣ်ဘၣ်ဝဲ, အီၣ်ဘၣ်ဝဲမ့ၢ်ဝံၤန့ၣ် အကဝံထီၣ်နါထီၣ်ဝံၤန့ၣ် ကဃ့အီၣ်သုမၤမၤလီၤ. အဃိန့ၣ် နဖါတံၢ်သ့ၣ်ညါဆိဒီး ဟဲဘှီဆိလၢညါမး, မ့ၢ်တဲလၢတသ့ၣ်ညါဘၣ်ဒီးတဘှီဘၣ်, သ့ၣ်ညါဘၣ်ဒီးဘှီသ့. အဃိန့ၣ်ဒီး နကဘၣ်မၢစံၣ်က့ၤလၢအယံၤလီၤ. တကဲထီၣ်တၢ်ဒဲးတိၢ်ဒဲးဘး မ့မ့ၢ်လၢအဂ့ၤအဝါထီၣ်အထီဒီး ကွၢ်သ့မး. ဖါပျဲၢ်လဲၤပလၢၢ်ထီၣ်ဝဲအထးန့ၣ် အူသူၣ်အူဖးလီၤဝဲဃဲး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 န့ၣ် ပၢ်တဘ့ၣ်အဖိန့ၣ် ကနၣ်ချၢၣ်တခိၣ်န့ၣ် ပှ့ၤတၢ်ကအုသီၣ်ထီၣ်ထံန့ၣ် သီၣ်လီၤကလၢာ်န့ၣ် သီၣ်လီၤကလၢာ်ဒီးမ့ၢ်ဟံးဟံးမီၤသ့ၣ်ညါဘၣ်နၤ, ချၢၣ်ကစၢ်မုၣ်လီၤတဲာ်ဘၣ် လၢစံကွီၤချၢချၢၣ်ခီၣ်ထံးန့ၣ်, ပှၤဂုၤပှၤဂၤပှၤထွဲဒီးနီတဂၤဘၣ် ထွဲဒီးအဝဲတဂၤလီၤ. အဖုခီချၢၣ်ဟဲက့ၤမၤဖျိဖျိဖုဟဲက့ၤနုာ်လၢအစံကွီၤပူၤန့ၣ် တဘျီန့ၣ်, ကဲ တဘျီညါဒ်နထွဲဒီးမုၢ်လံဧါ. အတၢ်တဲဝဲလၢနတဂၤန့ၣ် ထွဲထီၣ်ဝဲမုၢ်တမုၢ်ဒုးသ့ၣ်ညါဘၣ်နၤ, ပျံၤဘၣ်က့ၤဖုခီချၢၣ်န့ၣ်, ပျံၤဘၣ်က့ၤဖုခီချၢၣ်န့ၣ် ကနၣ်ထိၣ်လီၤမၢ်က့ၤဝဲအသးတချုးလၢထွဲတၢ်ဘၣ်န့ၣ် လီၤအိၣ်ထီၣ်ဝဲအသးလၢတၢ်မျိုးမျိုးန့ၣ် လီၤအိၣ်ထီၣ်ဃီအသးလၢနၢ်ပှၤပိာ်မုၣ် ပှၤပိာ်မုၣ်လၢအဃံအလၤဂ့ၤအဝါန့ၣ် လၢပှၤပိာ်ပှၤပာ်တဝီသးသူတဝီသးပှၢ် လီၤအိၣ်ထီၣ်ဝဲအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပလၢၢ်သဲကးဝဲပှၤသၢဂၤလွံၢ်ဂၤတန့ၢ်ဘၣ် ခီဖျိအိၣ်ဝဲဒီးဖုခီချၢၣ်အဃိန့ၣ် အတုၤလၢမုၢ်ဝါတုၤတဘျီဒီး ချၢၣ်ကစၢ်မုၣ်တၢ်လီၤမၢ်နၤ, ချၢၣ်တခိၣ်န့ၣ် မ့မ့ၢ်လၢဖုခီချၢၣ်န့ၣ် တဲက့ၤပှၤတဝီဖိသၢဂၤန့ၣ် သုကဘၣ်ဟဲဖဲးပျီ ချၢၣ်တခိၣ်အံၤ ကရၢၢ်ဃာ်အမူနီၤ, ဒ်သိးလၢခံအကစူးကစၢ်သုတဟဲလၢၤတဂ့ၤန့ၣ် မၤပျီအမူနီၤ, သူၣ်လီၤဒီးဖီဖိမၤဃံမၤလၤက့ၤအီၤန့ၣ်, သုမ့ၢ်တမၤကန့ၣ်ဘၣ်ဒုး အကတညီတဝၢ်ဘၣ်နၤ. အါ တဘျီနကနၣ်မုၢ်ဝါထီၣ်တုၤန့ၣ် ကဲလီၤဒူတဝီပူၤန့ၣ်, တဲဘၣ်ဝဲတဝီသးပှၢ်ဃဲးဃဲးတထံၣ်န့ၣ် ချၢၣ်တခိၣ်န့ၣ် ပှၤလဲၤဖဲးတထံၣ်န့ၣ် ဟိသဝး, နကွၢ်ဒီးဂ့ၤ. တဘျီန့ၣ် အိၣ်ဝဲပှဲၤဒီးဖဲန့ၣ်သၢသီန့ၣ် တၢ်လီၤတိၢ်လီၤဆီလၢဂုၤဂၤဒုး တအိၣ်ဒၣ်တၢ်နီတမံၤဘၣ်. တဘျီန့ၣ်ဖုခီချၢၣ်န့ၣ် တဲဝဲဒၣ်ဖိလံၤတကူၣ်သ့ၣ်န့ၣ် လါဖိသ့ၣ်လံၤသ့ၣ်ဧၢ, အဒုး ယဟဲမၤစၢၤသုတၢ်ဒုးဝံၤလံ, ဒီးယကဘၣ်က့ၤလၢယဒူယသဝီလီၤ. တဘျီန့ၣ် ပှၤသၢဂၤန့ၣ် ပှၤလဲၤဆှၢက့ၤဝဲပြဲကလးန့ၣ်, ပှၤလဲၤဆှၢက့ၤအီၤပြဲကလးတထံၣ်န့ၣ်လၢ တဲတသ့လၢၤဘၣ် က့ၤဝဲတုၤလၢအဒူလၢအသဝီတဘျီန့ၣ် ပှၤလဲၤတဲဝဲဖုခီချၢၣ်အဂ့ၢ်အကျိၤန့ၣ် လၢတဝီသးပှၢ်န့ၣ်, တဝီသးပှၢ်ဂၤဒုးလၢတၢ်တဲအီၤဒိၣ်ဖုသ့ၣ်ဧၢ, မ့ၢ်ဘၣ်ဃးလၢဖုခီချၢၣ်တၢ်ပဒူပသဝီပသ့ၣ်ညါလၢအနံၣ်လၢအဆံတဖၣ်ဆံလဲၣ်, အီၣ်ခိၣ်အီၣ်ပှၢ်န့ၣ် ဘၣ်မနုၤဃိလၢပှၤကိးလၢဖုခီချၢၣ်လဲၣ်န့ၣ်, ကဲထီၣ်မိၤဆိလၢညါန့ၣ် ဟးခီချၢၣ်န့ၣ်, ဟးခီချၢၣ်လီၤပှၤန့ၣ် တဟးခီသ့ၣ်မုၢ်ဆ့ၣ်မုၢ်ဂီၤဘၣ် ဟးခီချၢၣ်န့ၣ်, ပှၤကိးတ့ၢ်အီၤလၢဖုခီချၢၣ်ဖျိလၢခဲအံၤန့ၣ်, တဘျီန့ၣ် အသုသ့ၣ်န့ၣ် တၢၣ်ပီၣ်တၢၣ်ပီလိာ်သးလၢ ကဟဲက့ၤန့ၣ် မ့မ့ၢ်လၢဖုခီချၢၣ်အီၤဒုး အတၢ်မုာ်ဘၣ်လၢပှၤတဝီဖျၢၣ်န့ၣ်ခီနၤ, ကတၢ်အါထီၣ်ဒုးပသံဝဲအလီၢ်အကျဲဆ့ဘိၣ်ယၤစှၤန့ၣ်, ကယဲၢ်မ့ၢ်တၢ်အီၣ်လၢအဟံၣ်ပူၤန့ၣ် တၢ်တဲဝဲအိၣ်, ကတီၢ်ထီၣ်ဝဲတနၤဃီလၢဝံၤကျါ, နကနၣ်မုာ်တချုးဝါန့ၣ် ဃီလီၤက့ၤအဒၢးအတီၤအဒဲဝ့ၢ်, တၢ်ဆီန့ၣ် အဝဲမၤဝဲဒၣ်အသုးယ့ၣ်ဒံး, အဝဲမၤဝဲဒၣ်ထိၣ်သုးဆီသုးန့ၣ် အဝဲဘုၣ်တၢ်ဆီတခါလီၤ. မၤန့ၢ်ဝဲဖဲန့ၣ် အတၢ်အိၣ်မးဖဲန့ၣ် ခံခါသၢခါဒီးဆီန့ၣ်, အဒၢးလၢဃီလီၤက့ၤ ဃဲဃဲနကွၢ်လၢန့ၣ် မုၢ်ဂီၤခီပှၤလံာ်ဟဲက့ၤကျီန့ၣ်ကျီန့ၣ်, ပှၤတဝီဖိသၢဂၤ ပှၤမိၤဆိသၢဂၤန့ၣ် ဟ့ၣ်ဒၢးဖျဲးတၢ်တီ, ဝ့ၢ်ခွါသ့ၣ်ဒိၣ်ဖုသ့ၣ်, ပှၤဆၢထၢၣ်လၢကျဲမုၢ်ပူၤသူသူသူဂၤ မဒုမမျိုးလဲၣ်, ဟဲက့ၤဘူးထီၣ်ဘူးထီၣ် အဝဲထံၣ်လၢဖုခီချၢၣ်နၤ ဒီးဖျီတၢ်တီဖါတံၢ်, နမၤလၢကျဲမုၢ်ပူၤလၢဂီၤနီၢ်ကုာ် ပကတဲဘၣ်နၤလၢလံနၤ, အိၣ်ခိးအိၣ်ခိး ဟဲလၢတကဲး ဟဲလၢတကဲး, ပှၤကိးသုသ့ၣ်ပတုာ်အလံာ်လီၤ လဲၤကွၢ်ဒီး လၢန့ၣ်ပှၤဃိလီၤပှၤဒၢးကလါဒီး, တထံၣ်န့ၣ် ဖုခီချၢၣ်န့ၣ် တၢ်အါထီၣ်ဝဲတၢ်ဖိတၢ်လံၤန့ၣ် တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်ဧၢ, ယကလဲၤအိၣ်ဒီးသုလီၤ, ယကွၢ်သုဒူသုသဝီတဖျၢၣ်လၢခ့ပူၤပှၢ်ယိာ်ပူၤပှၢ်မုာ်မးနၤ, အဃိန့ၣ် ယကလဲၤအိၣ်ဒီးသုလီၤ. ပှၤလၢန့ၣ်ဖှဲးသးခုဝဲသ့ တၢ်တဲအီၤသ့ၣ်ညါဖါတံၢ်လဲၤမုၢ်လဲၤဒီး လဲၤသးခုယၤ, ဒီးနတလဲၤတဲကျဲနတဝီသးပှၢ်ယၤ, တဲကျဲတမုာ်ဘၣ်တဝီသးပှၢ်ပျုၤတဂၤန့ၣ်, ဒီနံၣ်ဒီလါမးဟဲကွၢ်ယၤတဘျီ, အနံၣ်ဒီဆံ ပှၤဆိကမိၣ်လၢပနၢ်အီၣ်ဆၣ်ပနၢ်လဲၤအံၤ ပနၢ်ဘၣ်လဲၤလၢပနၢ်ဆၣ်အီၣ်, လိၣ်ဘၣ်လၢယၤဖဲ မ့မ့ၢ်အီၣ်ယၤတဘျီ ယမၤလၢကျါကဲလၢၤဘၣ်, ဒီးတၢ်ကံၣ်နူကံၣ်နၢ်, ဖုခီချၢၣ်တမၤဃုာ်လၢတဝီသးပှၢ်တဝီဖးဒိၣ်တဖျၢၣ်န့ၣ်, တဘျီန့ၣ် ဖုခီချၢၣ်ပျဲထီၣ်ဝဲပှၤတရၢနၢ်ခံလီၤဒ်လဲၣ်အိၣ်ဝဲလၢ တဝီဖိတဖျၢၣ်န့ၣ်, တဝီသးပှၢ်တ့နၤဒၢးဖးဒိၣ်တဖျၢၣ်န့ၣ်, လဲၤဝဲလၢပှၤတဝီတဖျၢၣ်န့ၣ် ပာ်ဖှိၣ်သးလဲၤကွၢ်မဲာ်ကိးမုၢ်နံၤကိးမုၢ်ဟါ, ပှၤလဲၤမၤလိတၢ်ဂ့ၤတၢ်ဝါလၢအအိၣ် တၢ်ကသုကဖးလၢအအိၣ် တၢ်ကူၣ်ဘၣ်ကူၣ်သ့လၢအအိၣ်န့ၣ်, အဝဲအိၣ်က့ၤဖဲန့ၣ်တဝီတဖျၢၣ်တၢ်ဘှံးတၢ်ဘှီး, တၢ်တဝီဆံးလီၤဒုးတၢ်ဘှံးတၢ်ဘှီးဝဲသ့ အိၣ်မုာ်အိၣ်ခုၣ်က့ၤဖဲန့ၣ်ဒီး, ပှဲၤဒီးတၢ်သူၣ်ဖှံသးဖှံန့ၣ် မ့မ့ၢ်လၢနတဖျၢၣ်ဃီတဝီဖးဒိၣ်န့ၣ်, လၢခံပှၤလဲၤဃုဖုခီချၢၣ်တဘၣ်လၢၤ, လဲၤက့ၤဖျဲၣ်လဲၤက့ၤဖျီၣ်, ပှၤတသ့ၣ်ညါလၢၤဒီး, တဘျီန့ၣ်အသုသ့ၣ်ဃီဒီး, ဘၣ်တဲကၠိက့ၤဝဲဖုခီချၢၣ်, ဖုခီချၢၣ်န့ၣ်, တထံၣ်ဘူးဝဲလၢၤဘၣ် တထံၣ်သ့ၣ်ညါဝဲလၢၤဘၣ်တၢ်လဲၤဖျဲၣ်လဲၤဖျဲၣ်န့ၣ်, ဒီးမ့ၢ်လၢဖုခီချၢၣ်ဒီး, ဟဲအိၣ်ဝဲလၢပှၤတဝီတဖျၢၣ်ဒီး, ပှၤအဲၣ်ဘၣ်ကွံဘၣ်ဝဲဒီဒူဒီတဝီန့ၣ်, အဝဲအိၣ်က့ၤဝဲဖျိလၢအဖျိကၠိဘၣ်ဃးဒီး, ကတၢၢ်ညီဝဲဒၣ်ဖဲန့ၣ်လီၤ. မိၤဆိဖးဒိၣ်ဖုခီချၢၣ်န့ၣ်, အဂ့ၢ်အကျိၤဒုးကတၢၢ်ဝဲဒၣ်လံ. ဖိသ့ၣ်လံၤသ့ၣ် အအံၤပှၤမ့ၢ်ဘၣ်သးကနၣ်ဖုခီချၢၣ် အဂ့ၢ်အကျိၤခါဆူညါန့ၣ်, တဲ, ကစၢ်ဒုးတဲယၤတဲဝဲဖုခီချၢၣ်ဒုး အဂ့ၢ်အကျိၤဒီးအလီၢ်ခံ, လၢအကဲဘၣ်ဒံးမိၤဆိဒုးအိၣ်တယူၢ်ခံယူၢ်ဘၣ်ဆၣ်နာ်က့ဒုး, အဘၣ်မဲာ်လၢဖိလံၤမ့ၢ် comment ဘၣ်လီၤမးနီၤ. ဖိမံၤမ့ၢ် comment ဃီဒုး, ကစၢ်တဲဝဲသးတဲတကဲက့ၤဘၣ်, အသးပှၢ်ထီၣ်လံဒီး ကစၢ်နာ်က့, ဆိကမိၣ်သးလၢ SK Karen Story န့ၣ် သးပှၢ်ထီၣ်အနီတဘျီဝဲလဲၣ် လၢန့ၣ်တၢ်ခိၣ်သးဃံဆူၣ်ဝါလၢာ်ဒီးလၢန့ၣ်ယဖုတဂၤန့ၣ်, အဃိန့ၣ်ဒီး, မၤဘၣ်ဒီး, ကစၢ်တဲဝဲဒီးတၢ်ကၢၣ်တၢ်ကလူးသးဒီးတဲယံၤကန့ၣ် ဖိလံၤလၢတၢ်ဂ့ၢ်နီၢ်ကီၢ်မး တၢ်လဲၤခီဖျိလၢပျၢၤလၢညါ လၢညါဘီၣ်ခါ သ့ၣ်ညါဘၣ်ထံၣ်ဘၣ်ဝဲ, ဒီးဖုခီချၢၣ်တဖျၢၣ်ပှၤကနၣ်မ့ၢ်မုာ်ဒီး, ဟ့ၣ်ဂံၢ်ဘါက့ၤ, မ့ၢ်ယဲလၢယဲ ယကဟ့ၣ်မး 90 တၢ်ဖျၢၣ်, ယကဟ့ၣ်မး 90, ယကနၣ်မုာ်, ဖိလၢလံၤကနၣ်ဝဲမ့ၢ်မုာ်ဃီဒီး ကွဲးလီၤဖဲတၢ်ဖးလၢ်မ့ၢ်ဘၣ်သးကနၣ်ဒံးဝဲန့ၣ်, အဃိဒီးတကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ ဖိသ့ၣ်လံၤသ့ၣ်, စံးဘျုးဘၣ်သုကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါနီၤ, မၤသးတဲဖုခီချၢၣ်တဟါညါ ပှၤမ့ၢ်သးချံဘံၣ်ဃ့ဘံၣ်ဃ့, ဒီးမ့ၢ်မၤဒ်လဲၣ်သ့ၣ်ညါဘၣ်နၤ, ပှၤတဲဝဲနဃုတၢ်အါယါတၢ်ဂဲၤက့ၤနၤမ့ၢ်ယ့ၣ်, ကမၤတၢ်တၢ်လၢပူၤကွံာ်ခံဟါလံ, ယကိာ်ဘိၣ်လၢယချၢဃံန့ၣ် အပှၤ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  သံဒီးမူပှဲၤသီသီလၢ ဘၣ်မံဟီၣ်မံဟီၣ်လၢမုၢ်နၤခီဃါ ပှၤစ့ၢ်ပ့ၤဘၣ်နၤ ဖိသ့ၣ်လံၤသ့ၣ်, မၤတဂ့ၤဆါတၢ်မး, စးထီၣ်လၢကိာ်ဘိခီၣ်ထံး ဖျိလၢကိာ်ကျၢၢ်ခံန့ၣ် လၢဖံဘၣ်ချၢဃံန့ၣ်, ဆါအံၤထါအုး, မုၢ်နၤခီမံတသ့ဘၣ် တၢ်ဘီကီးမ့ၢ်ဖါချံဘီကီးအသ့ၣ်ညါဘၣ်နၤ, ဖါချံမ့တမ့ၢ်ဘၣ်ဒီးဖါထီလၢ တၢ်ခံမညီနၤ အဝဲဘီကကိးမုၢ်ယဲဒီး, တမံၤဂ့ၤတမံၤဂ့ၤ တၢ်ဆၢကတီၢ်ဒ်မ့ၢ်ဒၣ်ပှဲၤအံၤလီၤ ဖိသ့ၣ်လံၤသ့ၣ်, စံးဘျုးဘၣ်သုကိးဂၤဒဲး, တဲတၢ်လီၤဖျဲၣ်လီၤဟိမ့ၢ်အိၣ်လၢ သရူးသရၣ်သရၣ်သမါသးဘုၣ်သီခါအဖီခိၣ် ဖိလံၤဒံၣ်ဖိ ဖိလံၤဖၢဆၣ်အဖီခိၣ် မ့ၢ်ဒီးဝံသးစူၤ, မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး, မၤဒိၣ်အဒိၣ် မၤထီအထီ မၤထီအဘၣ်, မၤလၢဂီၢ်လၢဂီၢ် မၤလၢဟါအီၣ်လၢဟါ, မၤတနံၤအီၣ်တသီ မၤတသီအီၣ်ခံသီ မၤခံသီအီၣ်နွံသီ မၤနွံသီအီၣ်နွံနံၣ် မၤနွံနံၣ်အီၣ်နွံကၠိ, မၤနွံကၠိအီၣ်နွံဃာ် ဘၣ်မုာ်သးဖှံ ယိာ်ထီၣ်ပျၢ်ထီ ဆူညါကွ့ၢ်ကွ့ၢ်န့ၣ်, မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.